တဟါအံၤဒုးဖုမံၤလၤကဟဲတဲလီၤဒီးတၢ်လၢပျၢၤလီၤ, ဖိသ့ၣ်လံၤသ့ၣ်, အိၣ်လၢကီၢ်ပူၤအိၣ်လၢကီၢ်ချၢ, ဒိကနၣ်ဒီးကိးဂၤဒဲး, အိၣ်လၢကီၢ်ပူၤအိၣ်လၢကီၢ်ချၢန့ၣ် ပၢ်ဖုမံၤလၤကတဲလၢညါဖုမံၤလၤ အတၢ်အိၣ်သးတစဲးဖိန့ၣ်, တဟါညါအံၤ ဖုမံၤလၤတၢ်အိၣ်သးလၢညါန့ၣ် ပိာ်လီၤခံဒီးအဖါတံၢ်တဂၤ, ဖါတံၢ်တဂၤန့ၣ် တကိးမံၤကိးသၣ်ဘၣ်မး ဖါဖိ, ပိာ်လီၤခံဒီးအဖါတံၢ်ခံဂၤန့ၣ်ဒုးတၢ် ပိာ်ပူၤပိာ်ကျဲနီတဂၤဘၣ်ဒီး ယံာ်ဘျီဒီးဖုမံၤလၤန့ၣ် မၤသးလၢနုၢ်ဘံၣ်ညါသမါဘၣ်န့ၣ် နုၢ်ဘံၣ်ညါသမါဒီး မုၢ်ဟါလီၤဒီးက့ၤမၤလိတၢ်လၢသဝီပူၤန့ၣ် ဖါတံၢ်ဂီၢ်န့ၣ်မၤကၢ်အိၣ် က့ၤပိာ်လီၤခံဂၤန့ၣ် ထါအိၣ်လၢကျိးပူၤန့ၣ် ကိးမုၢ်ဟါ တပုၢ်ခံမ့ၢ်ခီထီၣ်ဒုဒုဒု ဒုဒုဒု ပၢ် အါဟါ အါဟါဝံၤဘျီဒုး အဖါတံၢ်န့ၣ် ပှၤတလိၤသူဒိၣ်ဒိၣ်ဘၣ် ဖုမံၤလၤန့ၣ် အတနၢ်ကိၤယံဘၣ်လၢညါ ဖိသၣ်ဝါ တထံၣ်အိၣ်ဝဲခံဂၤန့ၣ် ဟးက့ၤမုၢ်ဟါဘျီဒုး ဟးက့ၤလီၤဘၣ်က့ၤလီၤမံလၢကျိး, ဖုမံၤလၤဟးက့ၤတကဲလၢၤနၤခါန့ၣ်, ဖုမံၤလၤဟးက့ၤတကဲလၢၤဘၣ်ဘျီဒုးဒီး ဖုမံၤလၤအိၣ်မံဝဲဖဲပှၤကျိးပူၤန့ၣ် မံဖဲန့ၣ်ဘျီဒီး ဖါတံၢ်ဒီးဟးက့ၤကွၢ်ဒီးကိးဖုမံၤလၤတန့ၢ်ဘၣ်, က့ၤဃီ, စၢ်ဧၢ က့ၤဃီ, အါ က့ၤဘၣ် မိၢ်မံသး, ယံာ်ဘျီဖါတံၢ်ထီၣ်မၤပြူထီၣ်တၢ်ဖဲပှၤပိာ်မုၣ်ဖဲဒဲပူၤဘျီဒုး, မုၢ်ဆ့ၣ်ထီၣ်ပှၤတဲလၢဖုမံၤလၤအီၤ, ပှၤတဲဒီး ပှၤတထံၣ်အံၤဒုး လၢခံန့ၣ် တၢ်မုၣ်ဂၤန့ၣ် ကွၢ်ဘျီဒီး တဆိကမိၣ်လၢၤလၢဖုမံၤလၤလီၤ, တဆိကမိၣ်လၢၤလၢဖုမံၤလၤဘၣ်ဘျီဒုး ဝဲအိၣ်န့ၣ်န့ၣ်ဒီး ဝဲသ့ၣ်ညါလၢအတံၤဂၤတၢ်သိးပသံးအီၤ လၢန့ၣ်ဂီၢ်ဒီး ဖုမံၤလၤဝဲဒၣ်မံဒံးအကျိၤအကျဲ မံမံမံဒဲးဘးဒီးဖုမံၤလၤဒီး မ့ၢ်အထဲအူထီၣ်သ့ၣ်ဒဲးဒၣ် ပဟူးထီၣ်ပာ်စံၣ်ဝဲလၢမုၢ်နၤအီၤ အလဲၤဝဲကပီၤပီၤပီၤ ဆိကမိၣ်သးမ့ၢ်မတၤဒုးလဲၣ်ဒီး ပပၢကွၢ်ထဲဆွံကဒ့အူထီၣ်နၤဧၢ, စံၣ်ဝဲတ့ၢ်န့ၣ်ဒုး ပၢ်က့ၤလီၤလၢကျဲ, ယတဲအီၤန့ၣ် ဒဲးဘးဒီးယၤန့ၣ် ယပၢ်ပဒိးတၢ်နိးလီၤကကဲနၤဘၣ် ပှၤန့ၣ်မၢ်နၤဝဲန့ၣ် ဘျီဒုးအိၣ် ယံာ်ဘျီမုၢ်ဟါဟးက့ၤ ပှၤကိးမုၢ်ဟါဖုမံၤလၤန့ၣ် တၢ်ပှၤကၢၣ်သံဒီးတဂၤနုၢ်ပံညါ, မၤယီၤလၢညါတၢ်ဂဲၤကလံၣ်ကစၢ် ဘၣ်ဃးမဲာ်ပျဲၤတိၤန့ၣ် ဖုမံၤလၤမၤယဲၢ်တဘှဲၣ်နီၣ် တထံၣ်န့ၣ်ဒုးနမၤသ့ဧါ, တထံၣ်န့ၣ်ဒုးဟးက့ၤဘျီဒုး ပၢ်ယတဲအီၤတၢ်ဟါညါဒုးက့ၤလၢၤဘၣ်နၤတံၤ, မ့ၢ်တက့ၤလၢၤဘၣ်ဘျီဒုး က့ၤလၢယဒၢးန့ၣ်, ဖုမံၤလၤက့ၤလၢအဒၢးန့ၣ်, က့ၤလၢအဒၢးဘျီဒုး က့ၤကွၢ်မိၢ်ပၢ်မံဘျီ က့ၤကဒါလီၤချီၣ်အူကဲလီၤ မ့ၣ်အူတၢ်ဂၢၢ်ခါအဲၣ်, တၢ် ယဝဲဟဲကိးဒီးဖုမံၤလၤနၤန့ၣ် ကိးဖုမံၤလၤ ဖုမံၤလၤကိးဆၢအီၤဟု, ဒီးအဘၣ်ဒီးမလီၤကိး ဒီးဘၣ်နမ့ၢ်က့ၤလီၤယၤ အက့ၤမုာ်ဘၣ်န့ၣ်, တၢ်က့ၤတမုာ်ဒီး, မံလီၤအံၤဒုးဒါလီၤချီၣ်လၢတခိးမိၢ်လိၣ်တခိၣ်န့ၣ် အခီၣ်ထံးန့ၣ် ဖုမံၤလၤမံ, ကသါအီၤဝဲလဲၤထီၣ်မံပှၤပိာ်မုၣ်နၤဧၢ ထံၣ်န့ၣ်ဒုး အဝဲလဲၤထီၣ်မံအီၤပိာ်မုၣ်ဒီး ပလဲၤထီၣ်ဝဲကိးမံၤ, ကိးမံၤန့ၣ် လဲၤထီၣ်ဝဲကိးမံၤ, ကိးမံၤ, ကိးမံၤဘျီဒုး လဲၤထီၣ်ကလၢာ်ပှၤပိာ်မုၣ်အခံဒုၣ်န့ၣ် ဃဲ, ဃဲဃဲတၢ်ယူကလၢာ်, အဝဲတဂၤနီၣ်ထီၣ်သး ဒီးဃဲထူလံၤတဘ့ၣ်, ဃဲဃဲဃဲတၢ်ကိးဖုအနၢ်တကးထံးအကလုၢ်လၢ်, အက့ၤကိးက့ၤတၢ်ဖုမံၤလၤန့ၣ်, ဝဲဆါ, ဝဲဆါ ယဲနကွၢ်ကွၢ် တဲတအံၤဘၣ် ဝဲ, အဘၣ်ဒိးမလဲၣ် အါ, တဲဝဲဒၣ် ယကးဘၣ်မလီၤ တဲဝဲဒၣ်တၢ်ဘၣ်ကွၢ်မ့ၢ်ဝဲလဲၣ် မုၢ်ဂီၤခီယကးတၢ်ပိာ်မုၣ်ဂၤ, မၤယသးကျီမဒီးဃဲ ယကွၢ်တၢ်တၢ်အပနူၤထီၣ်အိၣ်တဘိတၢၢ်ဖုၣ်ဖုၣ်ဝဲ, ပၢ်, မ့ၢ်ယသ့ၣ်ညါက့ၤလၢခံယလီၤဂိၤဒ်န့ၣ်နၤ, ဖးပျဲၢ်သဲမးတမုာ်ဘၣ်ဒ်န့ၣ်ဒုး တဲနံၤဒီးတၢ်ကီဖိတစဲးဖိ ဝံၤလံ, အအံၤဒုးဖုဖုမံၤလၤကဲတဲဒီးတၢ်လၢပျၢၤဖိတဖျၢၣ်လီၤ. အဝဲဒၣ် လၢပျၢၤတဘျီနၤ တဲဝဲဒၣ် လၢပျၢၤတဘျီန့ၣ်ဒုး မၤတသ့မၤတဘၣ်ဘၣ် တဲဝဲဒၣ်အံၤဒုး ကစီၤပၤဖိမုၣ်အိၣ်တဂၤနၤ, ကစီၤပၤဖိမုၣ်တဂၤန့ၣ်ဒုး ပၢ်အမံၤလၢ နီၢ်ဖီထူဆှံနၤ, အမံၤလၢနီၢ်ဖီထူဆှံန့ၣ် တထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး အမံၤလၢနီၢ်ဖီထူဆှံန့ၣ် ပၢ် အံၤဘျီဒီးအဝဲတဂၤ လၢကစီၤပၤဖိမုၣ်ဝဲတဂၤန့ၣ် အမံၤလၢနီၢ်ဖီအဲၣ်ဝါနၤဒ်န့ၣ်ဒီး ပှၤခံဂၤန့ၣ်ဒုး သ့ၣ်ညါဘၣ်ဒိၣ်ပိာ်မုၣ်ဂ့ၤဂ့ၤဝါဝါဃံဃံလၤလၤမးလီၤ. ဟဲအိၣ်ဖျဲၣ်လီၤဘျီဒုး နီၢ်ဆံးကိးဒံးလီၤနၤ ပှၤနီၢ်ဖီတူဆံဒီးနီၢ်ဖီအဲၣ်ဝါန့ၣ်ဒုး ပှၤအံၤ တဲဝဲဒၣ်အိၣ်ဖျဲၣ်အီၤဒုး အမိၢ်ကွၢ်ဂ့ၤ ဘၣ်ဘိဘၣ်လၢ်ဂ့ၤနၤ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး တၢ်ဒိၣ်ကွၢ်ဒီးဒိၣ်ထီၣ်တကဲးကဲး, တကဲးကဲးနၤ, ယံာ်ယံာ်လၢအဝဲတဂၤနီၢ်ဖီအဲၣ်ဝါဃီဒုးဘျုးလီၤ ဒိၣ်ထီၣ်ကဲးကဲး, ကဲးကဲးတုၤလၢ အတၢ်မုၣ်ကနီၤ ထီၣ်ဘျီဒုး ခံဂၤလၢ ဒ်သိးလၢ ပှၤဖဲဒူပူၤသဝီပူၤဒုး ပှၤကအိၣ်အဲၣ်န့ၣ်ဒုး ပှၤအဲၣ်တဘူၣ်နီတဂၤဘၣ်နၤ, အမိၢ်အပၢ်န့ၣ်ဒုး ထးခိၣ်သ့ရၣ်မး တဲပျးဝဲဒၣ်, ထးခိၣ်သ့ပှၤမ့ၢ်လဲၤကးဒီး တအဲၣ်ဝဲဘၣ်, ဘၣ်ကမၤမၤတမၤယီၤဒ်သိးလၢ သကၠါမံလၢမူခိၣ်န့ၣ်နၤတထံၣ်န့ၣ်ဒုး သကၠါမံလၢမူခိၣ်တဂၤဒုး ကကွၢ်လီၤလၢ ဖံဖံတိၣ်နိတဂၤဒုး အဒံၣ်တအိၣ်ဖိတအိၣ် အလံၤတအိၣ်အလိၤတအိၣ်နီတဂၤနၤ တဲဝဲပှၤ တဲဝဲဒၣ် ဖိခွါသဒါဧၢ, တဲဝဲဒၣ်နလဲၤလီၤလၢဒူလိာ်ခိၣ်န့ၣ်, နဟဲလီၤလၢဒူလိာ်ခိၣ်အံၤ နလဲၤအိၣ်ဒီးဖံဖံတိၣ်နိတဂၤန့ၣ် တဲဝဲဒၣ် ဖုလဲၣ် တဲဝဲဒၣ် နဲၣ်လီၤဝဲလဲၤအိၣ်ဒီးဖဲန့ၣ်ဘျီကိးဖံကိးလံၤဘျီဒုး ပှၤ တထံၣ်န့ၣ်ဒုး ဖံတိၣ်နိတဂၤန့ၣ် အိၣ်လၢသံၣ်လၢဃုာ်တဂၤလီၤနၤ ဖဲသံၣ်ဖဲဃုာ် ပှၤထံၣ်န့ၣ်အိၣ် အဝဲန့ၣ်ဖံးအီၣ်မၤအီၣ်မး ဝဲကန့ၣ်ဒီး တနံၤတခီန့ၣ်ဒုး သကၠါမံဖိခွါသဒါန့ၣ် လိၣ်ထီၣ်ဝဲသးလၢတၢ်သူဝါန့ၣ်နၤ ဝဲလိၣ်ထီၣ်လၢတၢ်သူဝါတဒုဒီး ဟဲလီၤလၢန့ၣ်ဒ်န့ၣ်ဒုး ဟဲလီၤလၢဖံတိၣ်နိဃုာ်ဃၢၤဒ်န့ၣ်ဒုး ဟဲလီၤလၢဖံတိၣ်နိဃုာ်ဃၢၤဒုး ပှၤအံၤ ဖံတိၣ်နိထံၣ်အီၤန့ၣ် က့ၤစံၣ်ထီၣ်ဝဲလၢအတီၢ်လၢအဒဲပူၤ က့ၤစံၣ်ထီၣ်ဝဲတၢ် ကျးက့ၤအိၣ်က့ၤဆိဝဲလၢအဒဲပူၤနၤဒ်န့ၣ် ပှၤအသူသူသးဃီ တုၤလီၤတၢ်သူဝါဒုးဟဲပျးဝဲအကျိၤန့ၣ်နၤဒ်န့ၣ် ဟဲပျး ဟဲပျး ဟဲပျးတုၤဝဲလၢအဒဲခီၣ်ထံးန့ၣ် ဝဲကွၢ်ဖံဂၤတက့ၢ်ထီၣ်ဒဲပူၤတကိးတကိးဆၢဒီး ဘျီဝဲလဲၤလဲၤထီၣ်ကိးဘျီ ဝဲကုၢ်ဖျါထီၣ်ဝဲအခိၣ်တကုာ်လီၤဒၣ် ဝဲဘ့ၣ်လီၤဝဲတၢ်သူဘ့ၣ်န့ၣ်လီၤန့ၣ် ဝဲကုၢ်ဖျါထီၣ်ဝဲဒၣ်အခိၣ်တကုာ်ဘျီဒီး ပှၤဖံတိၣ်နိန့ၣ် ကွၢ်လီၤဘျီဒီး အံၤ ဒီးသးဆိကမိၣ်မးနၤလၢတၢ်သူ ဝဲ အနီၢ်ဘၣ်တၢ်ဖိအံၤဘျီဒီး ဖံဧၢ တဲဝဲဒၣ် ယက့ၤက့ၤဘၣ် ယလဲၤတပူၤဘၣ် တၢ်ဖးမ့ၢ်အိၣ်ဝဲ ယၤဒုးဘၣ်ဒီး ယကဘၣ်အိၣ်ဒီးနၤဖဲအံၤလီၤ တဲဝဲဒၣ်ဖံ အၢ ယၤဒီးတၢ်လံၤဖိ နအိၣ်ဒီးယၤမ့ၢ်မုာ်ဒုး ဒီးဘၣ်လဲၣ် တဲဝဲဒၣ် နဘၣ်ကးတၢ်သူဘ့ၣ်အါ တဲဝဲဒၣ် ယမ့ၢ်တကး တၢ်သူဘ့ၣ်အီၤန့ၣ် ယၤယမံၤယဖၠၣ်အါ ယယၤသူအါ အမျိုးဒီးအမျိုး ယဘၣ်ပျံၤတၢ်ဖုရၣ်ဧၢ တဲဝဲအိၣ် ဝဲအိၣ်ဝဲလၢ ဒီးဖံတိၣ်နိန့ၣ် အိၣ်ဝံၤဘျီဒုးပှၤ တန့ၣ်ဒုးဝဲ တယံာ်တမီၢ်ဘျီဒုးပှၤ ဒီးဝၤမူဆိသဲးလဲၤဃုဟးအီၣ်သဲးဖဲန့ၣ် အိၣ်ယံၤဘၣ်ဒီးလဲၤတံၢ်ဒီးဖံ ဖံသးပှၢ်တဂၤလီၤ. ယံာ်ဘျီအိၣ်ထီၣ်ဒီးပှၤဖိသၣ်တဂၤယါလဲၣ်နီၤ. ယံာ်ဘျီတၢ်ဒိၣ်ထီၣ် ဒိၣ်ထီၣ်နၤဒ်န့ၣ် အဝဲတၢ်သူဘ့ၣ်န့ၣ် ဝဲချံးဝဲလၢ ပာ်ဝဲလၢအထၢၣ်ဖိပူၤလီၤ. အိၣ်ယါလီၤဒ်န့ၣ်ဒုး အဝဲကစၢ်ဃီန့ၣ် ကဲဝဲပှၤကညီန့ၣ် ဒိၣ်ထီၣ်ပှၤကညီဘျီမၤတပျုာ် မၤတပျုာ်ဝဲဒၣ် ဝဲဝံအီထံလဲၤဒၢးအဘျီဒုးကွၢ်ထၢဝဲဖံခံ ဖံန့ၣ်ကဖဲးဒီးသံၣ်ဖိကလီၤယၤတပိဖိ ဖဲးဝဲဒုးအတၢ်ကလီၤတပိလီၤနၤထံၣ်န့ၣ်ဒုး အတၢ်ကလီၤတပိဘျီဒုး ပၢ် မ့ၢ်ဒ်သိးလၢန့ၣ်ဒုး တဲဝဲဒၣ်မၤဒ်လဲၣ် တဲဝဲဒၣ်ဖံအီၤယံာ်ဘျီဒုး အဝဲလဲၤကူးဝဲဒၣ်န့ၣ်ဒ်ဒုး ကူးဝဲဒၣ်မူမူနီၢ်နီၢ်န့ၣ် ဒ်န့ၣ်ဒုး ကူးဝဲလၢဘၣ်ဘျီဒုးပၢ် ဒ်န့ၣ်ဒုး ဝဲကူးဘုကူးဟ့ဒုး တၢ်တကးမ့ၢ်သ့ၣ်ညါတၢ်ဒီးဝဲ မၤတဖျါဆံးမဲာ်သ့ၣ်ဝံၤလီၤ မ့ၢ်မၤ ယံာ်ဘျီဒုး မၤဝဲဝံၤလံ မၤစၢၤဖံသံၣ်ဖံဃုာ်န့ၣ်ပှၤ တထံၣ်န့ၣ်ဒုးနမၤတဘၣ်ဘၣ်, တ တံၢ်န့ၣ်ဒုး တနံၣ်တလါန့ၣ်ဒုး ပှၤတံၢ်န့ၣ်ဒုး အတဲဝဲဒၣ်အဖံန့ၣ် အံၤဒုးယကမၤအီၣ်ဂ့ၤတၢ် တဲဝဲဒၣ်အံၤဒုး နဖံးတကဲနမၤတကဲလၢၤဘၣ် အိၣ်လၢတိာ်အိၣ်လၢဒဲ ဃံၣ်လီၤဟးလီၤလၢတဂ့ၤ, တနံၣ်ယကလဲၤဖဲးဃုာ်လၢ အဝဲဒၣ် ဘူးဒီးတၢ်နတမူဘူးဒီးနတကိးက့ၤ တဲဝဲဒၣ် နအိၣ်ဒၣ်ဒုးတဘူးဒီးမူဘူးတကိးဘူးဝဲလၢဘီၣ်သိၣ်တၢ်သူတၢ်ကဝဲၤအကျါဒုး, ဖံဧၢ ဒီးလဲၤကွၢ်မးတၢ်လံၤဖိဧၢ, ဒ်သိးလၢတကၠါမ့ၢ်ဖိခွါတၢ်သူဝါန့ၣ်လဲၤလီၤ လဲၤဆၣ်ဒူလၢ်လီၤဒုးပှၤ လဲၤဖဲးသံၣ်ဖဲးဃုာ်န့ၣ် ဘူးဒီးပှၤဃုာ်န့ၣ် ကအိၣ်ဝဲသၢလီၢ် တဲဒၣ် ဘူးဒီးပှၤဃုာ်သၢလီၢ်န့ၣ်ဒုး ပှၤဖဲးလီၤသီၣ်လၢန့ၣ် ဃုာ်ဃုာ်ဃါဃါ တၢ်သူဝါဖဲးသီၣ်ယ့ၣ်နၤ နၤတပျုာ်ယၤတပျုာ်ပျုာ်ပျုာ် ပှၤတၢ်သူဝါဖဲးတသံၣ်န့ၣ်ဒုး န့ၢ်တပူတပရၢနဖးလဲၣ်, ကွၢ်ဆၢမဲာ်ဝဲဒၣ်ဒုး ဒ်သိးဝဲလၢ အဝဲဒၣ်ဘုဖိဟုဖိန့ၣ် ကအီၣ်ကအီဝဲကလၢလၢပှဲၤပှဲၤတဘၣ်ကိၢ်တဘၣ်ဂီၤဘၣ်န့ၣ်လီၤ. မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး ဖးပျဲၢ်အိၣ်, အိၣ်တထံၣ်န့ၣ်ဒုး ဖဲးဝဲဝံၤလီၤက့ၤအိၣ်, လိဝဲတကီသဲးမူမူနီၢ်နီၢ် မၤဝဲကၠၢ်ကၠၢ်နးနး, တုၤလၢအတၢ်ဃ့ဘျီန့ၣ် လဲၤဒွဲၣ်အီၣ်က့ၤဝဲဒၣ်ဘျီဒီး ပှၤဘၣ်တကိးဒီးပှၤဃုာ်ဖဲန့ၣ် ကအိၣ်လွံၢ်လီၤယဲၢ်လီၤလၢလၢက့နၤ ပှၤဟဲဃုသ့ၣ်ညါယ့ၣ် ပှၤဒ်သိးလၢ ပှၤကညီလၢခူပူၤဝ့ၢ်ပူၤဃီဒီးလၢ ကီဒုဃီဒီး ဖဲန့ၣ်တၢ်ဖဲးအီၣ်သံၣ်ဖဲးအီၣ်ဃုာ် အိၣ်ဒီးကဲဒိၣ်တနီၤ အိၣ်ဒီးအီၣ်တနီၤ အိၣ်ဒီးလီၤပာ်တနီၤ ယဒုးအကစၢ်ဟဲ မၤစၢၤဝဲဒၣ်ဖိၣ်ဃဲ, အဲ ဖိၣ်ဃဲလဲၣ်, တၢ်သူဝါန့ၣ် နထံၣ်န့ၣ်ဒုး ဟဲမၤစၢၤဝဲတၢ်သူဝါန့ၣ် မၤလဲၤသံ, နထံၣ်န့ၣ်ဒုး ပှၤတၢ်သူဝါခးဘၣ်လၢလဲၤမၤစၢၤသုဝဲ လဲၤမၤလဲၤသံ, နထံၣ်န့ၣ်ဒုး ဒွဲၣ်နၤဒွဲၣ်ယၤဒွဲၣ်ဝဲဝံၤဘျီဒုး ထိၣ်လီၤကဝါန့ၣ် လဲၤထိၣ်စၢၤတၢ်သူဝါဝံၤ တၢ်သူဝါလဲၤထိၣ်ပှၤ ဒံးဘၣ်လၢ အဝဲဒၣ်စီၤပၤအပျဲၢ်နီၢ်ဖီ ထူဆွံအပျဲၢ်မုၣ်ဂၤလဲၤဘှဲၣ်သံၣ်ဘှဲၣ်ဃုာ်ယဲ အမိၢ်ပၢ်ဖဲးအီၣ်သံၣ်ဖဲးအီၣ်ဃုာ်ပှၤ လၢ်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  ပကွၢ်တၢ်ခွါတဂၤဒုး မ့ၢ်အဝဲဖဲလဲၣ်, တဲဝဲဒၣ်တၢ်ဒုးမ့ၢ်ပှၤဒူလိာ်ခိၣ်တမ့ၢ်ဘၣ်, ဘၣ်ပှၤကဘၣ်လၢမူကဘီဝဲပှၢ်ဝဲန့ၣ် အတၢ်လီၤဆီလီၤလးဘၣ်ဒီးအမဲာ်ဒီး ယံာ်ဘျီဝဲကးထံဝဲ နလဲၤ ဘှဲၣ်ဃုာ်ဘှဲၣ်ဘျီဒုးသ့သ့တနံၤ, သ့သ့တနံၤန့ၣ် ကးထံဝဲဒၣ်န့ၣ် အဝဲတဂၤခီသးဝဲဒၣ်အံၤ သးအိၣ်ဒီးသးဖံလၢနီၢ်ဆံးဆံးလီၤ. သးအိၣ်ဒီးသးဖံဖံတိၢ်နီၣ်န့ၣ်အံၤ သးကးက့ၤတ့ဘူးဃုာ်တ့ဘူးဒဲဒီးသုလၢအံၤယ့ၣ် တဲဝဲဒၣ်. သးဖံန့ၣ်အိၣ်လၢပှၢ်မုၢ်သီတိပူၤတဂၤလၢ သးနီၢ်ဆံးခါန့ၣ် ဘၣ်ပျံၤဘၣ်ဖုးဘၣ် နမၤတဘၣ်လၢၤဘၣ် တဲဝဲဒၣ်. ကန့ၣ်ဒီး ကန့ၣ် ဒ်သိးဘျီဒီး ထိၣ်တကိး ထိၣ်တကိးဝဲဃုာ်န့ၣ်ဒုး အတၢ်ဝံၤကိးလီၤဒဲးညီနၤ အတၢ်ဝံၤကိးလီၤဒဲးလံ, ထံၣ်န့ၣ်ဒုးဝံၤဘျီဒုးပှၤ အိၣ်ကလဲၤနၤကိးကီဒုး တဝဲတၢ်ပိာ်မုၣ်ဂၤန့ၣ် ယံာ်ထီၣ်သီထီၣ် ဒ်သိးလၢ အဝဲနီၢ်ဖီထူဆံကစီၤ ပိာ်မုၣ်တဒါမၢလီၤယ့ၣ် နၤတမူတကိးတမူသးထံၣ်လီၤ မူသးသ့လီၤသးယဲဧါ, တၢ်ပိာ်လီၤခံလၢနီၢ်ဆံးဆံးဒီး အိၣ်ဃုာ်ကၠိဃုာ်ဖၠါသးအံၤလံ, ဘျီဝဲလဲၤဟးလၢန့ၣ်နၤ ဒီးခံဂၤန့ၣ်ဒုး လဲၤဟးလိာ်သးအိၣ်န့ၣ် တဲတၢ်တဂ့ၤဘၣ်တဂ့ၤ, တကျိၤဘၣ်တကျိၤနၤ ပှၤယံာ်ယံာ်တဲတဲဒီး တၢ်လဲၤဒ့လီၤဘၣ်လၢတၢ်ဟိတၢ်သူဝါ, ပှၤတဲဝဲဒၣ်ခွါမုၣ်ဧၢ, တဲဝဲဒၣ်, တဲဝဲဒၣ်တၢ်ပိာ်ခွါအိၣ်လၢ ဖံတိၢ်နိအဒဲတဂၤန့ၣ်ဒုး, အဒၢးတဲဝဲလၢအလံၤလီၤမး မ့ၢ်မ့ၢ်ပတသ့ၣ်ညါ ယကွၢ်ဒုး တလီၤဂာ်ဝဲပှၤဖဲ အဝဲဒၣ် ပအိၣ်ဒုးလီၤဒ့ၣ်ခိၣ်ဘၣ်, တဲဝဲဒၣ်ဒ်သိးပှၤလၢတၢ်ဖးဖီန့ၣ်, လၢနၢ်ပံာ်ဆီၣ်ထၣ်န့ၣ် တဲဝဲဒၣ်ဒ်သိး အအိၣ်လၢန့ၣ်နၤ တဲဝဲဒၣ်, သ့ၣ်ညါလဲၣ် တဲဝဲဒၣ် မ့ၢ်ချုးမ့ၢ်ဒါဒီးနကွဲဟဲဟး အိၣ်တကိးဘၣ်က့နီၤ တဲဝဲဒၣ်. ကွဲဟဲဟးမ့ၢ်ချုးဒုး တဲဝဲဒၣ် တၢ်ကဟဲဟးလၢမၤအီၣ်သံၣ်မၤအီၣ်ဃုာ်ဝံၤအကါဒီး ကါပှၤန့ၣ် နကွဲဟးနာ်က့ဟးပျးလဲၣ် ပှၤန့ၣ်ဒုး သ့ၣ်ညါလဲၣ် တဲဝဲဒၣ်. ယံာ်ဘျီန့ၣ် ဘၣ်လၢကျီနီၣ်ကၠီမံၤခါဒုး ပှၤကျီဝဲဝံၤ, ကျီနီၣ်ဝဲဝံၤဘျီဒုး မၤတဘၣ်ဘၣ်ထံၣ်န့ၣ်ဒုး ကျီနီၣ်ဝံၤဘျီဒုး ပှၤလဲၤကွဲဟးအၢ သးဝဲဒၣ်သးဟးတမုာ်ဘၣ် တဲဒၣ်. သးအိၣ်လၢဒဲလီၤ ခွါမုၣ်ဧၢ လဲၤနၤတဂၤက့ၤနၤတဂၤန့ၣ်ခီ တဲဝဲဒၣ်. လၢယဂီၢ်အံၤတဘၣ်ကိၢ်ဘၣ် တဲဝဲဒၣ်. လီၤခွါမုၣ်လဲၤက့ၤ အံၤလီၤတၢ်ကွဲးအီၤသကိးမုၢ်နံၤနၤ ချုးဘၣ် တဲဝဲဒၣ်. မ့ၢ်တုၤလၢဖံးတၢ်မၤတၢ်ဝံၤလၢာ်လံ တုၤခဲကိာ်ဒုး မ့ၢ်ကဘၣ်လဲၤဟးအိၣ်တံၢ်အိၣ်သကိးတမူတကိးတမုၣ်တခွါ တဲဝဲဒၣ်. မုၢ်ဂၤဖးတံၢ်က့ၤ တဲဝဲဒၣ်. အဲဒုးလဲၤသ့လဲၣ် တၢ်ဖံးအိၣ်တၢ်မၤအိၣ်မလဲၣ် မၤတဘၣ်ဒီး မ့ၢ်ယၤန့ၣ်ဒီးကန့ၣ် ဖဲန့ၣ်ဒုး သကိး အိၣ်ဝဲတုၤလၢအဘုကသ့ၣ်မတၤကျီလီၤကဒါဒီးနီၣ်တီၢ်လီၤဝံၤလီၤဒုး တုၤန့ၣ်ဒုး ကျီဝံၤကၠီလၢ တုၤန့ၣ်ဒုး အိၣ်က့ၤလၢဘုဆီၣ်ဒၢဆီၣ်ပျီ ဆွဲဘီထီၣ်လံ တုၤန့ၣ်ဒုးဘု ဆွဲဘီထီၣ်တကဘျၣ်ဘျၣ် တကဘျၣ်ဘျၣ်ဘၣ်လူၤဒီးထိၣ်ဖှံဖိလံ ကြံကြၢ ကြံကြၢဒုးန့ၣ် အသုဝဲန့ၣ် ထံၣ်န့ၣ်ဒုးတလူၤတပျုာ်ဝဲထိၣ်ဖှံဖိန့ၣ်ဒုးသ့ၣ်ညါဘၣ်လူၤမးလူၤ တုၤလၢ အဘုပာ်ကိးလီၤဒုးဘျၣ်ပာ်ဆှီဘျၣ်ပာ်ဆှါဝံၤလီၤဒုးကူးဝဲလံ ထံၣ်န့ၣ်ဒုး ကူးဝဲဝံၤဘျီဒုးဃ့လီၤထီၣ်က့ၤဝဲလၢ အဝဲကၠီဒုးန့ၣ် ဃ့ထီၣ်ဝဲတဖံးဖံးအါက့ၤဝံဖိလၢချဲလီၤန့ၣ် ဝံလၢာ်ဘျီဒုးနၢ်ပၢၢ်ယၢ်ပၢၢ် နၢ်ပၢၢ်ယၢ်ပၢၢ် နၢ်ပၢၢ်ယၢ်ပၢၢ်ဒုးပာ်လၢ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 ် ဃ့တလီၢ်ဒုးလိၤလိၤကလၢာ် ကွဲက့ၤယၤသၢဒၣ် ဘၣ်ဝဲဖးယံာ်ယါဒီးလိၤလိၤကလၢာ်ဒုး ပှၤမ့ၢ်တထံၣ်န့ၣ်ဒုး အဝဲအိၣ်ဟ့ ပၢၢ်ဝဲဝံၤလၢာ်လံ ထံၣ်န့ၣ်ဒုးဝံၤလၢာ်ရှ့လၢာ်ဘျီဒုးလဲၤပှၤဟဲမၤစၢၤမူတကိး အပုၢ်အဝဲၢ်တဒုးတအိၣ်ဘၣ် ပမူကွဲမၤစၢၤဝံၤဝဲလဲၤမၤစၢၤက့ၤ မၤဝဲယၤန့ၣ် တထံၣ်န့ၣ်ဒုး ဝဲလဲၤမၤစၢၤက့ၤဝဲဝံၤလံ ထံၣ်န့ၣ်ဒုး ဝဲဟဲက့ၤတုၤဘျီပကိးထီၣ်က့ၤဝဲထိၣ်ဖိလံၣ်ဖိဘျီဒုး အိၣ် အိၣ်ဘျီဒုးပှၤက့ၤ လၢပှၤတဝီဝဲအိၣ် ပန့ၣ်လဲၤကိးက့ၤဒၣ် အဖံ ဒီးတနံၣ်န့ၣ်ဒၣ်ဃုာ်လဲၣ် ဒီးန့ၣ်ပတဲဖံဧၢ လၢန့ၣ်ဒုးအိၣ်လၢတဂ့ၤ ဘၣ်ဟဲက့ၤအိၣ်က့ၤလၢအံၤလီၤ မ့ၢ်တထံၣ်န့ၣ်ဒုး အဝဲဟဲက့ၤအိၣ်ဝဲလၢအံၤန့ၣ် မ့ၢ်တထံၣ်န့ၣ်ဒုး မၤတသ့မၤတဘၣ်တဘၣ် ထံၣ်န့ၣ်ဒုး ဟဲလၢက့ၤကွၢ်န့ၢ်က့ၤဝဲအဖံသဲးမတၤသဲးဘျီဒုး ဟဲလီၤအိၣ်က့ၤဝဲဖဲအတီၢ်ဖိအဒဲဖိပူၤန့ၣ်ဒုး အိၣ်ဝဲန့ၣ် အိၣ်ဝဲဖံးအီၣ်မၤအီၣ်မူမူနီၢ်နီၢ်နၤဝဲန့ၣ်ဒုး မ့ၢ်ပှၤကၢၢ်သံကျူသံဝဲပှၤကနၤလီၤထံၣ်န့ၣ်ဒုး အကစၢ်ဖံးအကစၢ်မၤဝဲ လၢလၢပှဲၤပှဲၤ အထံၣ်န့ၣ်ဒုး ပှၤဒ်သိးလၢအတမူဒ်သိးလၢအတကိးန့ၣ် ပှၤဟဲဟးယံၤ နထံၣ်န့ၣ်ဒုး တၢ်ဟဲဃုသ့ၣ်ညါဘျီဟဲတုၤဘျီဒုး ပှၤ တဲဒၣ်ခွါတၢ်သူဝါဧၢ တဲဒၣ် လဲၤအိၣ်တကိးဝဲက့ၤသု တဲဒၣ်နဲဒၣ်ဒုး နအိၣ်မးလၢဟံၣ်အိၣ်မးလၢဃီ နအိၣ်လၢတီၤလၢဒဲဒီး နတနီၣ်ဃ့ထီၣ်နတနီၣ်ဟးလီၤဘၣ် တဲဝဲဒၣ်. အအံၤဒုးဒ်သိးလၢစီၤပၤဖိမုၣ်န့ၣ် တၢ်မၤလိာ်မးနလဲၤဟးအံၤမး တဲဝဲဒၣ်. သးဘၣ်သးထံၣ်က့ၤအနၤယံၤ တဲဝဲဒၣ်အံၤ တဲဝဲဒၣ်လဲၤဘူၣ်ဧါ မ့ၢ်လဲၤဖဲ နဟံၣ်နဃီပတီၢ်ဒုး လဲၤကဘူၣ်နၤ တဲဝဲဒၣ်. မ့ၢ်ဘၣ်ဃးလဲၤလၢစီၤပၤဃူစီၤပၤဝ့ၢ် စီၤပၤဟံၣ်စီၤပၤဃီဒုး ယလဲၤတဘူၣ်ဘၣ် တဲဝဲဒၣ်ခွါဧၢ. မ့ၢ်လဲၤမ့ၢ်တဘူၣ်ဘၣ် ပိာ်ပခံဒီး ဝဲတပၣ်တဲအီၤအါ သးလဲၤတဘူၣ်ဘၣ် တဲဝဲဒၣ်. မ့ၢ်လဲၤဟးအံၤဘျီဝဲက့ၤထီၣ်တဲဘၣ်ခိၣ်တူၣ်စီၤပၤဖိမုၣ်န့ၣ်လၢ အဝဲဒၣ် ကဟဲဟးလီၤအံၤဖဲဂီၤလၢယအိၣ်အံၤ မုၢ်ဆ့ၣ်ထီၣ်တနံၤ စီၤဖိမုၣ်လဲၤလီၤအိၣ်လၢ နီၢ်ဃီထူဆံန့ၣ်လဲၤလီၤ နီၢ်ဃီထူဆံဒီးလဲၤလီၤအိၣ်လၢအခွါမုၣ်ဂၤဒၢးန့ၣ် မ့ၢ်လီၤအိၣ်ဝဲလၢအခွါမုၣ်တဂၤန့ၣ်ဒၢးဘျီဒုး ပှၤအိၣ် ကရၢအိၣ်ဘျီဒုး အိၣ်ဘျီဒုး ပှၤ ဒ်သိးလၢဖိ ဝဲဒ်သိးလၢတၢ်သူဝါန့ၣ်လဲၤလံ ဒ်န့ၣ် တၢ်သူဝါလဲၤဟးဝဲတုၤဘျီ ပှၤတ့ၢ်ထီၣ်တဲတၢ် ဒီးတမူတကိး ဒီးတမုၣ်ဒီးတခွါ ပှၤတဲနံၤကီၢ်လါတတုၤ လိာ်ခိၣ်လိာ်ခါကလၢာ်ပၣ်ဒ်န့ၣ်ဒုး ဒ်သိးလၢစီၤပၤဖိမုၣ်ကီၢ်ဟဲထီၣ်ဝဲတဖြီၣ်တဖြ့တ့ဝဲသးလၢ ပှၤယၤသးမ့ၢ်န့ၣ် ဟဲထီၣ်တဖြီၣ်တဖြ့ဘျီ ဟဲထီၣ်ဆ့ၣ်နီၤလၢပှၤဃၢဘျီကွၢ် အဝဲဒၣ်တၢ်သူဝါန့ၣ် ကွၢ်ဝဲတၤသူဝါန့ၣ်ဒုးပှၤ တဲဝဲဒၣ်ခွါတၤသူဝါဧၢ တဲဝဲဒၣ် မ့ၢ်နဟဲအိၣ်ဒီးဖံတိၢ်နိ ယအိၣ်ဒီးဖံတိၢ်နိလၢယနီၢ်ဆံးလံ ကွၢ်ဒိကွၢ်လုၢ်ဒိတၢ်န့ၣ်ယၤ ယမိၢ်ယပၢ်ဒုးတဲယၤဒုးအတၢ်သံလၢာ်လံတဲယၤ အါ တဲဝဲဒၣ်ဒ်သိးလၢ နီၢ်ဖီထူထံတဲအီၤအါအါ လံၣ်အီၣ်ယၤတဂ့ၤ တဲဝဲဒၣ်တၢ်လၢပှၤလံၣ်အီၣ်တဂ့ၤဘၣ် နၤဒုးတမ့ၢ်ပှၤဖဲပအိၣ်ဘၣ် တဲဝဲဒၣ် ပှၤလၢဒုးလီၤခိၣ်န့ၣ်နၤ ပှၤဒ်န့ၣ်ဒုးမ့ၢ်ဘၣ် တဲဝဲဒၣ် ဝဲလံၣ်ဝဲနၤလီၤ တဲဒၣ်ဘျီ ပှၤဒ်န့ၣ်ဒုး ဒ်သိးလၢနီၢ်ဖီထူထံခီန့ၣ် ကွၢ်ဃီၤဝဲဒၣ်ဒုးပှၤဝဲဒုး မ့ၢ်ဘၣ်ဟံးမ့ၢ် ဘၣ်အဲၣ်လၢမံၤလၢဖၠၣ်ဒုးမၤကဲနၤဒ်န့ၣ်ဒုးပှၤ တထံၣ်န့ၣ်ဒုးပဟူထီၣ်ဝဲဒၣ်လၢ အဝဲဒၣ် အပၢ်နၢ်နၤ ပၢ်လါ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  ဖိမုၣ်ဧၢ တကျၢၤပျုးတကျၢၤတဂၢၢ် နကန့ၢ်ထီၣ်ဒီးနဖိန့ၢ်ထီၣ်ဒီးဝၤလၢပှၤဖီၣ်သံပှၤယာ်ဂီၤ ပှၤတၢ်တအိၣ်ပှၤတၢ်တယၢၤနဂၤမၤကြီလၢအံၤ ပှၤအိၣ်ဒီးပှၤဖံလီၤဒီး တမ့ၢ်လၢပှၤကအိၣ်လၢအဂုၤအဂၤပူၤဒီး တၢ်ပှၤအိၣ်ဒီးပှၤဖံ ပှၤအိၣ်ဒီးပှၤလံၤလီၤ ပှၤအိၣ်ဝဲဒၣ်န့ၣ် နကလဲၤထီၣ်အိၣ်ဒီးနခ့ဒီးပှၤဒီးနပျဲၢ်ဒီးနဘီၣ်ဒီး နထံၣ်ထီၣ်ဒီးဘုတဃု အါ ပှၤကစၢ်ဧၢ ဘုတဃုနာ်က့ ထံၣ်န့ၣ်ဒုးပှၤ အမိၢ်ဒီးအပၢ်ဒုးတအဲၣ်ဘၣ် ထံၣ်န့ၣ်ဒုး အမိၢ်ဒီးအပၢ်ဒုးတအဲၣ်နီတကဲဘၣ် လ့က့ၤယံာ်ဘျီဒုးဝဲမၤ ဝဲန့ၣ်ထံၣ်န့ၣ်ဒုး မၤဝီဒုး တၢ်လံၤဖိဒီးနကလဲၤထံၣ်နီၣ်မးလၢကၠီၤလိၣ်ကၠီၤပၤကဲ ပှၤကတဲဆူတဲဆါ ပှၤကမၤအၢမၤလိၣ်ဘၣ်ခိၣ်ပှၤသု တဲဝဲဒၣ်တၢ်လံၤဖိ အါ တမၤအၢမၤလိၣ်ဘၣ် တဲဝဲဒၣ်ဖံဧၢ ဖံဘျီမ့ၢ်တမၤအၢမၤလိၣ်ဘၣ်ဒီးမ့ၢ် ဝဲတမၤအၢမၤလိၣ်ဘၣ် ထံၣ်န့ၣ်ဒုး တထံၣ်န့ၣ်ဒုး နတရၣ်တဲအိၣ် ဝဲန့ၣ်ထံၣ်န့ၣ်ဒုး ယံာ်ထီၣ်ထီဒုးပှၤ နီၢ်ဖီထူထံန့ၣ်ဟဲလူၤအီၤလံ အိၣ် ဝဲန့ၣ်ထံၣ်န့ၣ်ဒုး ပှၤမ့ၢ်အမိၢ်ဒီး အပၢ်ခံဂၤန့ၣ်ဒီး ပျဲၢ်ဒီးဘီၣ်ဟဲဝီဃ့ၢ်ဟဲဝီဟးဝဲဖံဖံတိၢ်နိန့ၣ် တဲဝဲဒၣ်တၢ်လံၤဖိ တဲဝဲဒၣ် နန့ၢ်ဖိန့ၢ်မါဒီး နန့ၢ်ဖိန့ၢ်မါဒီး န့ၢ်ဝဲလၢအမူၤန့ၢ်ဝဲလၢအပၢ်နီၤ ဒီးန့ၢ်ကၠီၤလိၣ်ကၠီၤပၤဘျီ ပှၤတဲဆါပှၤပှၤတဘၢမးတအိၣ် မ့ၢ်ဘၣ်မၤဒ်လဲၣ် တဲဝဲဒၣ်အံၤဒုး နတၢ်အံၤဒုး အါ ဖံဧၢ မၤတဘၣ်ဘၣ် ထံၣ်န့ၣ်ဒုး ဒ်သိးလၢကၠီၤပၤ ကၠီၤပၤဖိမုၣ်နီၢ်ဖီထူဆံဃီန့ၣ် ပှၤအမိၢ်အပၢ်ဟဲကွဲက့ၤအီၤ မူၤက့ၤအီၤ တွံၢ်က့ၤအီၤ ပှၤအံၤ တၢ်ဒိအီၤတၢ်တီ ပှၤ တဲဝဲဒၣ် ပှၤတၢ်သူဝါဧၢ တဲဝဲဒၣ်အံၤ တၢ်ဝံဖဲနၤအံၤလီၤ မၤတဘၣ်ဘၣ် အါ မိၢ်ပၢ်အီၤဒုး တမ့ၢ်နတၢ်ဝံဖဲဘၣ် နကဲလၢပှၤဖီၣ်သံ နကဲလၢပှၤယာ်ဂီၤ နကအဲၣ်ထီၣ်ဒီးယဖိမုၣ် ကအဲၣ်ထီၣ်ဒီးယဖိမၢၤ တမ့ၢ်လၢနကျိၤပျုၤနကျိၤစှၤ အိၣ်ဝဲဒီးနဖံးအီၣ်မၤအီၣ်ဒီးနကွၢ်လီၤနကံၢ်ဆိန့ၣ် တဲဝဲဒၣ် ပၢဝဲဒၣ်အီၤဒုး ယမ့ၢ်ဖံးအီၣ်မၤအီၣ်နာ်က့ ယကွၢ်လီၤကံၢ်ဆိက့ဘၣ် တဲဝဲဒၣ်မုၢ်ဂၤဧၢ နဖိမုၣ်န့ၣ်က့ၤကိးက့ၤအီၤ တဲဝဲဒၣ် ယံာ်ဘျီအပျဲၢ်အဘီၣ်ဖီၣ်တွံၢ်တွံၢ်မူၤမူၤက့ၤ က့ၤကၠီၤက့ၤဝဲနၤ က့ၤကၠီၤဝဲလၢ အဟံၣ်န့ၣ်ဒုး ဒ်သိးလၢဖိၣ်ဃဲအတၢ်သူဝါန့ၣ်ဒုး သးတဆံးဘၣ် တန့ၣ်တၢ်တမ့ၢ်ပှၤဟဲဒုးအီၤ ယံာ်ဘျီဒုး နၤတဲအါ ယၤတဲအါဘျီဒုး ဝဲတမၤဘၣ် တထံၣ်န့ၣ်ဒုး ပှၤဒ်သိးလၢ အဝဲဒၣ် ကၠီၤပၤဖိမုၣ်တဒါအိၣ်တဂၤတမံၤလၢ ဖီအဲၣ်ဝါနၤ ဖီထူဆံတဂၤ ဖီအဲၣ်ဝါ ဒ်သိးလၢဖီအဲၣ်ဝါတဂၤဘျီဒုး ပၢ ဒီးပှၤတဲတၢ်ဒုးတၢ် ဟဲဟးယနခွါမုၣ်ဧၢ မ့ၢ်နသုတဲယ့ၢ် မတၤဒုးလဲၣ်နၤ အါ တဲဝဲဒၣ်ခွါမုၣ်နီၢ်ဖီထူဆံတဂၤဒုးဒီး ဝဲကအဲၣ်ဘၣ်သးဒီးတၢ်သူဝါန့ၣ် နၤဒ်န့ၣ်ဒုး ပှၤတၢ်သူဝါန့ၣ်ဒုး ဘၣ်ဒီးပှၤမူပှၤနီၢ်အံၤဒီးအပၢ်တအဲၣ်ကူၣ်အဲၣ်စါအံၤခါအံၤ အပၢ်က့ၤပျိာ်ဃာ်အီၤလၢ အဝဲဒၣ်ခူနူၢ်ပူၤန့ၣ် တဃ့ဘၣ်လၢၤဘၣ် တဟးဘၣ်လၢၤဘၣ် တၢ်အၢ အိၣ် ကကန့ၣ်လီၤနၤ တဲဝဲဒၣ် အါ တထံၣ်န့ၣ်ဒုး ဒ်သိးဝဲလၢ အဝဲဒၣ် ကၠီဒုန့ၣ် ဒ်သိးဝဲဒၣ်လၢ နီၢ်ဖီအဲၣ်ဝါဟဲန့ၣ် ဟဲဧါလၢ တၢ်သူဝါအိၣ်နၤ ဟဲတဲဝဲဒၣ်တမ့ၢ်ဘၣ် တဲဝဲဒၣ်ခွါဧၢ တမ့ၢ်နဘၣ်ယမတၤလဲၣ် အါ တဲဝဲဒၣ် ဟဲတဲက့ၤဒၣ်လၢယၤအံၤ တဲဝဲဒၣ် တဲလၢန့ၣ်တၢ်ပှၤမိၢ်ဒဲးပှၤပၢ်ဒဲးဘၣ်ဒီး မ့ၢ် မိၢ်တအဲၣ်ပၢ်တအဲၣ်အီၤဒုး အမ့ၢ်လဲၤကွၢ်မုၢ်ဒီး တအဲၣ်ဘၣ်နာ်က့ဒုး တဲဆါပှၤက့ၤ သးလၢ ယဲနၤတဲဝဲဒၣ် ပှၤမၤတၢ်တဲဒီးအကစၢ်အံၤ တဘၣ်န့ၢ်သးနီတစဲးဘၣ်နၤ တဲဝဲဒၣ် သ့ၣ်ညါဘၣ်ယံာ်ဘျီဒုး ဒ်သိးလၢ တၢ်သူဝါန့ၣ် နဟဲဝဲဒၣ်လၢ နီၢ်ဖီ အဲၣ်ဝါအိၣ်န့ၣ် လဲၤတဲသကိးတၢ်သ့သ့တနံၤ, သ့သ့တနံၤ န့ၣ်ဟူထီၣ်ဝဲလၢ အဝဲဒၣ် နီၢ်ဖီသူထံနၢ်ဒီးအံၤ တမ့ၢ်မၤဒ်လဲၣ်, တၢ်မၤဒ်ဝဲမၤ, အမၤလိၣ်ဒီးမၤသ့ဖဲလဲၣ်, တဲဝဲဒၣ်အံၤဒ် ပှၤကမၤရံးဖိဝါယါန့ၣ်ဘျီဒီး ဖိဝါတမ့ၢ်ဒံးဘၣ်မး, တဖျီဘၣ်သးဒံးဒီး လီၤတဲာ်သး ဟဲလီၤလူၤအိၣ်ဒၣ် ဒ်န့ၣ်ဒုးတုၤလၢ အဝဲဒၣ် အဝဲမၤဝဲမူးမူးနီၢ်နီၢ်သဲးဝံၤဘျီဒုး, ဒ်သိးလၢနီၢ်ဖီအဲၣ်ဝါဘျီဒုး ပၢ် နီၢ်ဖီသူထံနၢ်ဝံၤလံ, ပတဲနီၢ်ဖီအဲၣ်ဝါဒုး ကန့ၢ်က့ၤဝဲဒၣ်ဒီး တၢ်သူဝါလီၤ. အံၤဒုးဖိသ့ၣ်လံၤသ့ၣ်ဧၢ, တဲပှၤ ဒ်ပှၤဟးတဲ ဟးတဲပှၤဟးကၠီညါနၤတဲယၤတဲပှၤ တထံၣ်န့ၣ်ဒုး အတၢ်ဟူထီၣ်ဝဲလၢ နီၢ်ဖီသူထံနၢ်ဘျီဒုးပၢ် တဲဝဲဒၣ်ပၢ်ကစၢ်ဧၢ, တဲဝဲဒၣ်ဟ့ၣ်ဒုးတီထွဲးထီၣ်ကွၢ်ယၤ လ့ၤတက့ၢ်, အမိၢ်ဒီးပၢ်ဒုး တဘၣ်လိၣ်တီထွဲးထီၣ်ဘၣ်, တဲဝဲဒၣ်နၤအံၤဒုး ပၢ် တထံၣ်န့ၣ်ဒုး တီထွဲးထီၣ်ပှၤတအဲၣ်ဘၣ်ဒီး လဲၤလိၣ်လိၣ်ပှၤတအဲၣ် မၤလိၣ်ပှၤတအဲၣ်နီလိၣ် မ့ၢ်ဘၣ်မၤဒ်လဲၣ်, တထံၣ်န့ၣ်ဒုး ယဝၤဃုကွၢ်ဒၣ်ဝါ ဝါနၤတထံၣ်န့ၣ် အဃုကွၢ်ဝဲထံၣ်ဝဲလၢ အဝဲဒၣ်ဆှီၣ်လီၤကစဲးတက့ၢ်. အဝဲပံာ်တ့ၢ်ဝဲအခံန့ၣ် ခရးခဲလၢာ်လီၤ ဝဲထံၣ်လၢဆှီၣ်လီၤကစဲးတက့ၢ်န့ၣ်ဒုး မၤတဘၣ်နၤတထံၣ်န့ၣ်ဒုး ဝဲကၢသံလီၤဝဲအကိာ်န့ၣ် ကၢသံလီၤဝဲအကိာ်လီၤဒုးသံ ဝဲတလူၤကူာ် န့ၣ်ဘၣ်ဒုး ပၢ်မ့ၢ်တထံၣ်န့ၣ်ဒုး အမိၢ်အပၢ်တထံၣ်န့ၣ်ဒုး သ့ၣ်ညါဘၣ်ဒုး ဟီၣ်သံယဂီၤကလၢၤပၢ်ဝံၤ မ့ၢ်မၤဘၣ် မၤဘၣ်ဖိလၢာ်လံ နထံၣ်န့ၣ်ဒုး ဟီၣ်လဲၤလိၤနထံၣ်န့ၣ်ဒုး တၢ်သူဝါဒုး အဝဲဒၣ်ဒီး ပူၤလံ နီၢ်ဖီသူထံဒုး တန့ၢ်ဘၣ်က့ၤလၢနီၢ်ဖီအဲၣ်ဝါလီၤ. နထံၣ်န့ၣ်ဒုး ပှၤဒ်သိးလၢတၢ်သူဝါဘျီဒုး ဖံးအီၣ်မၤအီၣ်ဒီးအဂ့ၢ်အကျိၤလဲၤဘျီဒုး ပှၤတထံၣ်န့ၣ်ဒုး ပှၤကဖျီလီၤ အီၣ်လုၢ်ကွံာ်ထံ အီၣ်လုၢ်ကွံာ်နိ မူးမူးနီၢ်နီၢ် တသူပာ်သူပျၢ်န့ၣ် ပၢ်လီၤလီၤတၢ်ပှၤလၢ အမိၢ်အပၢ် ဖျီဝဲလံ ထံၣ်န့ၣ်ဒုး ဖျီဝဲမူးမူးနီၢ်နီၢ် ထံၣ်န့ၣ်တၢ်ဖျီဝဲကၠၢ်ကၠၢ်နးနးန့ၣ်ဒုး ဖျီဝဲလၢလၢပှဲၤပှဲၤ နထံၣ်န့ၣ်ဒုး ဖျီဝဲလၢလၢပှဲၤပှဲၤဘျီဒုး ဝဲကစၢ်အိၣ် ထံၣ်န့ၣ်ဒုး န့ၢ်ဘၣ်ဝဲဘျီဒုး ပှၤမၤသ့အီၣ်သ့ မၤထီၣ်အီၣ်ထီၣ် ပှၤလိၣ်ဘၣ်မးလၢအံၤလၢဘၣ်လဲၣ်လဲၣ် အပၢ်အံၤ ဒ်သိးလၢနီၢ်ဖီ အံၤအမိၢ်န့ၣ်ဒုး မ့ၢ်သ့ၣ်ညါဖျီ ပှၤဒီးပှၤအံၤဖိ တဂၤက့ၤဖျီ ဒုးဝဲပှၤဖျီနီၢ်ဖီဝါလီၤဒုး ဝဲန့ၢ်ထီၣ်ဝဲဒီးဖိဒီးလံၤဒီးဖိတမီၢ်လီၤဒုး ကအိၣ်ဂၢၢ်အိၣ်ကျၢၤဝဲန့ၣ် တထံၣ်န့ၣ်ဒုး အိၣ်ဃုာ်ဆိးဃုာ်ဝဲဒၣ်ဒုး ထီၣ်ဖိနိလံၤကတၢၢ် ဖဲန့ၣ်လီၤတၢ်ဘျုး အဝဲညီကနၣ်ဖိမံၤလၢ် အတၢ်လၢပျၢၤန့ၣ် မၤသ့အီၣ်သ့ပူၤဒုၣ်ပူၤဒါကိးဂၤဒဲး ပူၤဆူးပူၤဆါခဲလၢာ်လီၤ. ဒိကနၣ်ကဒီးဆူညါတဖျၢၣ် ဖုဖုမံၤလၢ်ကတဲလီၤလီၤ လၢညါန့ၣ် လၢသဝီတဖျၢၣ်န့ၣ်ဒုး ပှၤတထံၣ်န့ၣ်ဒုး သဝီတဖျၢၣ်န့ၣ်ဒုး တၢ်ပိာ်မုၣ်တဂၤယဲ နတ့ဝဲအိၣ်ဝဲဒၣ်မုၢ်ဂၤ လီၤဝဲတဂၤန့ၣ်အိၣ်ဒီးအဖါတံၢ် နတ့န့ၣ် ပှၤ ပှၤတကိးက့ၤအမံၤသၣ်ယံၤဘၣ် နတ့န့ၣ် အိၣ်ဝဲဒီးမုၢ်ဂၤဖါတံၢ်သိးန့ၣ် လဲၤကျီနီၢ်ကၠီမံၤ မုၢ်မး တံၢ်လီၤန့ၣ် မုၢ်ဂီၤခီန့ၣ် လဲၤမၤဒီးလုၢ်အုၣ်ဒီးထါလဲၣ် မုၢ်ဝဲတဂၤန့ၣ်လဲၣ် အိၣ်ဒီးတံၢ်မးလီၤန့ၣ်ဒုး အိၣ်ဒၣ်န့ၣ်ယံာ်ထီၣ် ယအိၣ်ဝဲလၢအနီၢ်ဆံးခါလီၤန့ၣ် အိၣ်ဝဲလၢအနီၢ်ဆံးခါလီၤဒုး ယံာ်ထီၣ်ဒီးဒိၣ်ထီၣ်ဝဲတကဲး တကဲးန့ၣ်တုၤလၢ ဝဲမုၣ်ကနီၤဖိသၣ်ခွါန့ၣ် ခံဂၤန့ၣ်ဒုး ဒ်သိးလၢ မဲာ်ဘၣ်လိာ်သးနၤဧၢ, တဲတဂၤန့ၣ်ဒုး ခံဂၤန့ၣ်ဒုး ပှၤဒုး အသံလဲၤဖဲးဝဲန့ၣ်ဒီးဝဲဃုာ်န့ၣ် ခံဂၤန့ၣ်ဒုး ဘၣ်ဒီးဝဲဃုာ်ဘူးသး လဲၤဝဲၤကျဲအီၤဒုးဒီး လဲၤတဘိဃီလီၤနၤတံၢ်န့ၣ်ဒုး ပှၤ တထံၣ်န့ၣ်မုၢ်ဂီၤခီန့ၣ် ကွဲထီၣ်လိာ်သး ဝဲတဂၤလဲၤ လၢအဃုာ်န့ၣ် ပျးဟီၣ်လိာ်ခံတကုလါဖး ဖီဘျီကျဲခွဲး နၤတံၢ်န့ၣ် အါဂီၤ အါဂီၤ အါဂီၤန့ၣ် ဘူးထီၣ်လၢ အဝဲဒၣ် ဘုသၣ်န့ၣ် ကဂီၤထီၣ်လံ လီၤတံၢ်န့ၣ်ဒုး ဘူးထီၣ်လၢ ဘုသၣ်ကဂီၤထီၣ်ဘျီဒုး ပှၤ တထံၣ်န့ၣ်ဒုး ခံဂၤဒုး မဲာ်ဘၣ်ပှၢ်ပှၢ်လီၤ နၤတံၢ်န့ၣ်ဒုး ပမဲာ်ဘၣ်လီၤဝဲသးဒုး တထံၣ်ဒုး ပှၤဒုး ဒ်သိးလၢအဖါတံၢ်န့ၣ်ဒုး နၢ်ဟူယ့ၤ နၤတံၢ်ဒုး နၢ်ဟူထီၣ်န့ၣ် ဖိဒိၣ်ခွါဧၢ, တၢ်နတၢ်တအိၣ်နတၢ်တယၢၤ, နအိၣ်မးဒီး ယၤအံၤမး နမၤမးတၢ်အီၣ်လၢဂီၤ ယၢၤလၢဟါ အီၣ်လၢဟါ ယၢၤလၢဂီၤ ကါအံၤလီၤ. နကမၤထီၣ်ဒီးနဖိ နကမၤထီၣ်ဒီးနမါ, နကမၤဝဲဒ်လဲၣ် တဲဒၣ်အါ, တထံၣ်န့ၣ်ဒုးသ့ၣ်ညါကလဲၣ် ပတၢ်ကွၢ်လၢတၢ်ဝံၤမး အါ, တထံၣ်န့ၣ် ဝဲတဂၤဃီဒီးဒုး မၤဒ်လဲၣ် နဖိဒိၣ်မုၣ်ဧၢ, ဒီးနၢ်ဟူနဒီးပိာ်တၢၢ်ဒီးပိာ်ခွါ, မၤဒ်လဲၣ် တၢ်တအိၣ်တၢ်တယၢၤလၢဂီၢ်နီတမံၤဘၣ် အိၣ်ဝဲဒၣ်လံာ်တဘ့ၣ်တထံၣ်တဘိလီၤ. န့ၣ်နကမၤထီၣ်ဒီးနဖိ နကမၤထီၣ်ဒီးနဝၤဘျီဒုး နနးတုၤချုးလီၤဒီး မၤဒ်လဲၣ် တထံၣ်န့ၣ် အမုၢ်ဂၤဒီးအဖါတံၢ်ခဲဖးအီၤဒ်န့ၣ်ဒုး မုၢ်အဖါတံၢ်ဒီး ခဲဖးဘျီဒုး တၢ်တဂၤဂၤလၢတအိၣ်တဂၤလၢတအိၣ်အန့ၣ် တိဝဲက့ၤမး တထံၣ်န့ၣ်ဒုး အိၣ်ယံာ်ထီၣ်ထီထီၣ်က့ၤ နထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်နံၣ်ဘၣ်နၤလံ, နကူၣ်ဘုကူၣ်ဃုဝံၤဘျီဒုး ပှၤဝံၤလၢာ်လံ, တထံၣ်န့ၣ်ဒုး တလဲၤပိာ်ဘၣ်လီၤခံလၢၤဘၣ်, တထံၣ်န့ၣ်ဒုး ဝဲတဂၤအိၣ်လူၤ သဝီလၢန့ၣ်ဖျၢၣ်န့ၣ်ကနၣ် တဲဝဲန့ၣ် ဖိဒိၣ်ဂၤဒုး လဲၤမ့ၢ်တုၤန့ၣ်အိၣ်ခိးလိာ်သး, ဝဲတဂၤအိၣ်လၢသဝီခံလီၤန့ၣ်ကနၣ် ကၠိဝဲယၤန့ၣ်နၤ တထံၣ်န့ၣ်ဒုး နၤကနၣ်ကၠိ ယၤကနၣ်ကၠိလိာ်သးယါန့ၣ် ယံာ်ယံာ်ဘျီဒီးတိၤလီၤနၤ ဘၣ်လၢဘူၣ်ဘၣ်ပှဲၤဘၣ်နၤ တထံၣ်န့ၣ်ဒုး ဒ်ပှၤတဲယါန့ၣ် ဘူၣ်ဘၣ်ပှဲၤဘၣ်လံ, တထံၣ်န့ၣ်ဒုး ပှၤတဲပာ်လိာ်သးန့ၣ် ထါညါခွါမုၣ်ဧၢ, တဲဝဲဒၣ်ပကလဲၤကွၢ်ဒီးဘူၣ်ပကတိၤလိာ်သးလၢ အဝဲဒၣ် တၢ်ဘူၣ်ပူၤဒုး အအံၤဒုး ကမုာ် တဲဝဲဒၣ်အၢ, တထံၣ်န့ၣ်ဒုး ပှၤ ဆ့ပာ်လိာ်သးလံ, တထံၣ်န့ၣ်ဒုး ပှၤဘူၣ်ဘၣ်ဒုး တံသ့ၣ်ညါချုးဒီးဃဲ နၤ ပှၤတထံၣ်န့ၣ် တၢ်ပိာ်ခွါန့ၣ်လဲၤ နတၢ်ပိာ်မုၣ်တလဲၤဘၣ်ဘၣ်, တံတဲအီၤနီၢ်ပိာ်မုၣ်ပိာ်မၢၤဟးကြီဟးကမီၤတဂ့ၤ, တဲဝဲဒၣ် နမ့ၢ်ဟးကြီဟးကမီၤဒုး ကဲကီးဒုးတကျိၤပျံၤကျိၤစှၤဘၣ် နကဲနီၢ်ပိာ်မုၣ်တဂၤဒုး, ပှၤတထံၣ်န့ၣ်ဝဲလဲၤအတံတအဲၣ်လၢနၤ တထံၣ်န့ၣ်ဝဲအိၣ်, အိၣ်ဘျီဒ်သိးလၢ အတကိးမုၣ်တဂၤယ့ၣ်, နတကိးမုၣ်တဂၤတဲအီၤ ခွါမုၣ်ဧၢ, တဲဝဲဒၣ်ပလဲၤယၤ, တဲဝဲဒၣ်အံၤ တၢ်လဲၤပှၤတအဲၣ်ဒိးလဲၤတဲဘၣ် ယခွါယ့ၣ်, တဲဝဲဒၣ် လဲၤနာ်က့ မ့ၢ်အီၣ်တၢ်အီၣ်မံၤမံၤန့ၣ် သးပ့ၤနီၣ်ယၤတဂ့ၤ, တဲဝဲယၤအၢ, ပှၤလဲၤ ဘျီလဲၤလဲၤတိၢ်လီၤသးလၢ ဘူၣ်ပူၤဒီးခွါန့ၣ်, က့ၤဒုးပာ်တဂၤတပီၢ်ခံပီၢ်တသံးခံသံးယၤ တိၢ်သးကးဝဲဒၣ်နကိးမုၣ်မး, အၢ, တဲဝဲဒၣ်တၢ်ဟဲပပှၤတအဲၣ်ဘၣ်, တဲဝဲဒၣ်နမ့ၢ်အီၣ်ဒၣ်န့ၣ် အီၣ်န့ၢ်ဒီး သးဂီၢ်က့ၤ, နထံၣ်န့ၣ်ဒုး ပှၤ မၤတဘၣ်နထံၣ်န့ၣ်ဒုး ထံၣ်န့ၣ် ပှၤခဲအီၤဒီးဒ်ယံာ်ဒ်လီၤဖးထီၣ်လီၤ, တထံၣ်န့ၣ်ဒုး ပှၤတဲလိာ်သးဘၣ်မ့ၢ်ဘၣ်ကျိၤဘျီဒုး အိၣ်ဒီးလၢ ခ့ခါဘၣ်န့ၣ်နၤ တဲဝဲဒၣ်ကၠီဧၢ, တဲဝဲဒၣ်မ့ၢ်လဲၤဖဲဃုာ်ဒီး ပလဲၤဖဲဃုာ်ဘူးလိာ်သးဒီးတံၢ်အကၠီဂီၢ်ဒုးလဲၤ ဖဲဃုာ်သ့ဘၣ်, ဖဲန့ၣ်ဒုးသုခံဂၤဒုးပကွၢ်တဘၣ်ဘၣ် တၢ်မ့ၢ်အိၣ် ပှၤကွၢ်ပှၤတစဲးဘၣ်လၢခီဒုးမၤဒ်လဲၣ်, တဲဝဲဒၣ်အံၤဒုး ပှၤ မ့ၢ်တထံၣ်န့ၣ်ဒုး အဝဲမၤတဘၣ်လၢၤဘၣ်, ထံၣ်န့ၣ်ဒုး ပှၤခဲပူၤသူ ခဲလီၤဖးအီၤလံ, ထံၣ်န့ၣ်န့ၣ် ပှၤ တထံၣ်န့ၣ်ဒုး အိၣ်ဒၣ်တၢ်ဒုးနံၣ်နံၣ်ကၠီၤလါလါကၠီၤယ့ၣ်, နထံၣ်န့ၣ်ဒုး တုၤဝဲဒီးလၢ မၤသံမၤဃုာ်ဝံၤဘျီဒုး ပှၤတဲဝဲဒၣ်ခွါဧၢ, အံၤ ပအိၣ်ဒ်အံၤဒုး တဲဝဲဒၣ်မုၢ်ဂၤဖါတံၢ်ဧၢ, ယဲဒၣ်ဒုးယအိၣ်ဒီးနၤတသ့တဘၣ်, ဘၣ်ဒီးယကဆီဟံၣ်ယကဆီဃီက့ၤ နတဲဝဲဒၣ်, ယကဘၣ်လဲၤဃု အဝဲဒၣ် ပနံာ်တၢ်ကၤက့ၤ, ယကဘၣ်လဲၤအီၣ်ကၤန့ၢ်တဘံထူတဘံက့ၤလၢ အဝဲဒၣ်တၢ်ပှၤတၢ်အိၣ်တၢ်ယၢၤကျါန့ၣ် ကမၣ်လီၤလီၤဝဲက့ၤ နထံၣ်န့ၣ်ဒုး, ထံၣ်န့ၣ်ဒုး တၢ်ပိာ်ခွါန့ၣ်ဒုး လိၤလိၤကလဲၤန့ၣ် ပှၤလဲၤပိာ်လဲၤတဲလၢအံၤလၢဘါနထံၣ်န့ၣ် သးကလဲၤန့ၣ် 7 နံၣ်လီၤ, တဲဝဲဒၣ် တထံၣ်န့ၣ်ဧၢ, မ့ၢ်လဲၤ 7 နံၣ်ဒီးလဲၤ တထံၣ်န့ၣ်ဒုး မုၢ်ဆ့ၣ်ထီၣ်ဘျီဒုး ဝဲထူပာ်န့ၢ်ဝဲတၢ်ပိာ်ခွါ မိၢ်သူမိၢ်ခွါသ့ၣ်မတၤဒုး, မုၢ်ဆ့ၣ်ထီၣ်ပှၤပိာ်ခွါဒုးလဲၤ, အဝဲန့ၣ်အိၣ်လီၢ်ခံဂီၤဒုးမး, တထံၣ်န့ၣ်ဒုး မၤလဲၤသံ နလၢတံၤသိးတံၤကဆိပူၤန့ၣ် ပှၤတပျုာ် တပျုာ်တၢ်န့ၣ်လၢကီၢ်န့ၣ်ဒုး ပှၤ ဖးဘျဲၣ်လဲၤကဲပှၤဘျဲၣ်န့ၣ်, လဲၤကဲဝဲဒီးစီၤပၤပျဲၢ်ယနၤ ပှၤလဲၤတူၢ်ငါတပှၢ်နၤပှၤန့ၣ်, လဲၤတူၢ်ငါလံ, တထံၣ်န့ၣ် လဲၤအီၣ်ကၤတဘံထူဘံက့ ပှၤတနံၤန့ၣ် ပှၤဟ့ၣ်အီၤခံပီသၢပီဝဲမၤမးမၤလီၤနၤ, တထံၣ်န့ၣ်ဒုး ပှၤန့ၣ်ဒုး တပျုာ်မးတပျုာ် တပျုာ်ပျုာ်ပျုာ်ပှၤ 7 နံၣ်ဒုး ဝဲဘျံးခိၣ်ဟးကခါက့ၤလီၤ, တဒုး 7 နံၣ်ပှဲၤထီၣ်လီၤဒုး ပှၤကီဒုး တၢ်သ့ၣ်ဘၣ်လီၤယ့ၤ ပှၤဟးက့ၤကၠီၤက့ၤဒၣ်, တထံၣ်န့ၣ်ဒုး ပှၤဟးက့ၤကၠီၤက့ၤဘျီဒုး တထံၣ်န့ၣ် ဟးက့ၤပုၢ်ထီၣ်ဝဲဒီးကျိၣ်ဒီးစ့ ဟးက့ၤ ဟးက့ၤတုၤဝဲလၢ အဟံၣ်အဃီန့ၣ်နၤ ဟးက့ၤတုၤလၢအဟံၣ်အဃီဘျီဒုး ပှၤတထံၣ်ညါခဲန့ၣ်ဒုး ပှၤတဲအီၤခွါမုၣ်ဧၢ နၤအံၤဒုး နခွါတဂၤဒုးဟးက့ၤလံ နထံၣ်ညါခဲဒုး ခွါဟးက့ၤယၤဒုး အဝဲဒၣ်ဒုးသူၣ်ခုကစၢ်သူၣ်ခုသးခုဝဲက့ၤ, ဟးက့ၤဝံဒီးကျိၣ်ဒီးစ့ဖိနၤဒ်န့ၣ်ဒုး ဟးက့ၤဝံဒီးကျိၣ်ဒီးစ့ပှဲၤ ထၢၣ်ညီဘျီပှၤ ဟးက့ၤပှ့ၤဝဲပသံးထူနၢ်ဒံးထူထံလံၤဖဲကဲ တဲပၠးတၢ်န့ၣ်နၤ ဟးက့ၤပှၤ ပှ့ၤတၢ်တိဆိပြး ဘျီဒုး ပှ့ၤဝဲဝံၤလံ, ဘျီဒုးတထံၣ်န့ၣ်နဟးက့ၤဒုး ပှၤတထံၣ်န့ၣ်ကဘၣ်မၤဖိဘၣ်မၤမါယဲလီၤ, နတထံၣ် အတံၤတဲအီၤဒုး နမ့ၢ်မၤတမၤ တထံၣ်ညါခဲအံၤ နလဲၤဃုန့ၢ်ကျိၣ်ဖိစ့ဖိတဘၣ်ဒီးအီဒီးတဘၣ်တုၤက့ၤဘၣ်, မ့ၢ်အဲၣ်ဒိးတၢ်ဝံမ့ၢ်အိၣ်ဒီးဝံ, တံၤတတဲအီၤဘၣ်, တထံၣ်န့ၣ်ဒုးလၢပိာ်မုၣ်ဖါတံၢ်ဂီၤဒုးတအဲၣ်ဘၣ်ဒီးကျါ, ဝဲတဲဒၣ် ဖိဒိၣ်မုၣ်ဧၢ, တၢ်မ့ၢ်တၢ်တကျိၤပှၤတကျိၤပှၤတကျါန့ၣ် ပှၤလဲၤဟးက့ၤ န့ၣ် တထံၣ်နတသ့တၢ်နီတမံၤ ဟဲအိၣ်တကိးဒီးန ပဟဲဝဲထိအထံၣ်တဘိတလ့ၤကီၢ်ကူတထံၣ်ဟဲဝဲမၤနီတမံၤဘၣ်, မ့ၢ်ကမၤဒ်လဲၣ် ဖိဒိၣ်မုၣ်ဧါ, အဖိဒိၣ်မုၣ်တဲအီၤတံၤဧၢ, ယတၢ်ဝံဒီးယကစၢ်လီၤ ယကဝံဒၣ်ဝဲဒ်န့ၣ် ပှၤဝဲတၢ်ဖိဒိၣ်မုၣ်ကျဲတန့ၢ်ဘၣ်ဒ်န့ၣ် ဝဲတၢ်ဖိဒိၣ်မုၣ်ကျဲန့ၣ်တန့ၢ်ဘၣ်, တထံၣ်န့ၣ်ဒုး တၢ်ဝဲတန့ၢ်ဘၣ်ဘျီဒုး ပှၤတထံၣ်န့ၣ်ပိာ်ခွါဟးပှၤအံၤ, တဲဝဲဒၣ် ခွါဧၢ, တဲဝဲဒၣ်ယဲဒုး တံၤတဂၤဒုးကမၤဒီးနၤဒီးတအဲၣ်ဘၣ်လီၤ, တအဲၣ်ဝဲဘၣ်မၤလိၤလိၤ တအဲၣ်မ့ၢ်မၤလဲၣ် ယၤဒုးယကဘၣ်ဟးသံအီၤလၢပှၢ်မုၢ်သီထိကလိလီၤ. ဘၣ်ဒီးတထံၣ်န့ၣ်ဒုး နမၤဒ်လဲၣ်လဲၤအိၣ်ဒီး တၢ်ယကလဲၤအိၣ်ဒီးနၤဒီး တၢ်တအဲၣ်ဝဲမ့ၢ်မၤဒ်လဲၣ်, တဲဝဲဒၣ်တထံၣ်န့ၣ်ဒုး ခံဂၤန့ၣ်ဒုး ဆ့ပာ်လိာ်သးလံ, တထံၣ်န့ၣ်ပှၤတအဲၣ်ဘၣ် ဆ့ပာ်လိာ်သးန့ၣ်, တထံၣ်န့ၣ်ဆ့ပာ်လိာ်သးဘျီဒုး ပှၤတထံၣ်န့ၣ်ဒုးလၢ မုၢ်တချုးဝါန့ၣ် ဝံထီၣ်ဝဲတၢ်ဒီးသံကွံကိၢ် ဒီးမဲာ်ကလၤခံဂၤန့ၣ်ဒုးလဲၤလီၤနၤတထံၣ်န့ၣ်ဒုး လဲၤ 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 လဲၤဝဲတုၤလၢ အသူဝဲဖဲးသံၣ်ဖဲးကုပၢ် ဖဲးဒိးဒီလီၢ် တၢ်လီၤပျီလၢ တၢ်ဆၢထံးန့ၣ် လဲၤပာ်လီၤဝဲဒၣ်အသံကွံကိၢ် မဲာ်ကလၤဖဲန့ၣ် နတဲဝဲန့ၣ် ပာ်ဝဲသံကွံကိၢ်မဲာ်ကလၤဝံၤဘျီဒုး ပာ်ကွံကၠီကိၢ်ဟူထီၣ်တနၤခါ တဲအိၣ်တကိးတၢ်န့ၣ် နထံၣ်န့ၣ်ဒုး တဲနၤတဲယၤတဲမုာ်မး နထံၣ်န့ၣ်ဒုး ပှၤတုၤအိၣ်တဲ တဲ တဲ တဲဒၣ်ဒုး ပှၤဒ်သိးလၢ အဝဲဒၣ် အမုၢ်ဂၤဒီးဖါတံၢ်န့ၣ် တနံၤဘၣ်တနံၤ တသီဘၣ်သီ သုဝဲဒုးဟးက့ၤလၢဟံၣ်တဘူၣ်လၢၤဘၣ် တ့ၢ်န့ၣ်ဒီး ပှၤဟးဃုလံ နတ့ၢ်ဒီး ဝဲဟဲမၤကိၢ်ထီၣ်ဝဲဒၣ် ပှၤပိာ်ခွါမုၢ်ဂၤဖါတံၢ်န့ၣ် တဲဝဲဒၣ် နၤအံၤလီၤလိၣ်လၢနၤလီၤ တဲတကွံ ယဖိဒိၣ်မုၣ်လီၤမူလီၤမၢ်အံၤန့ၣ်ဒုး မ့ၢ်နၤဒုးကအီၣ်လိာ်မၤဂီၤဧါ, တဲဝဲဒၣ်နအီၣ်လိာ်မၤဂီၤယၤဒုး တသ့ဘၣ် တဲဝဲဒၣ် ယဖိဒိၣ်ခွါဒုး ယအဲၣ်ဒိးနဲတအဲၣ်ဘၣ်ဒုး နကအီၣ်လိာ်မၤဂီၤယၤဒုး ကဲထီၣ်ဘၣ် တဲဝဲဒၣ်အံၤဒုး ပှၤတထံၣ်န့ၣ် လၢန့ၣ်ခံဂၤဘျီဒုး ပှၤအိၣ်ဝဲလၢန့ၣ်ဒါက့ၤလၢန့ၣ် ပှၤတထံၣ်န့ၣ်ဒုး ဘၣ်ဝဲလၢပှၤဖဲးသံၣ်ဖဲးဃုာ်အဆၢကတီၢ်က့ၤ ဘၣ်ဒီးသုဝဲခံဂၤန့ၣ်ဒုး လဲၤအိၣ်အိၣ်ဟးအိၣ်အီၤ ဒီးသ့ၣ်သူဒီးဝၣ်သၣ် ဟးအီၣ် ဟးအီၣ်ဟးအီၣ်ဒၣ်န့ၣ်ဒုး ပှၤအံၤအီၤဒုး ဘၣ်ဒီးအီၣ်ဝဲတကဲ ကီတဘၣ်တပူၤအီၤလီၤဒုး အဝဲလီၤတအိၣ်သံဝဲလၢ အဝဲဒၣ်နီၢ်ဆှၣ်ခံထူၣ်န့ၣ် အခီၣ်ထံးန့ၣ် နီၢ်ဆှၣ်ခံထူၣ်န့ၣ် ဝဲကဲထီၣ်က့ၤအဝါတထူၣ် အသူတထူၣ်န့ၣ် ပှၤ ဝဲလၢပိာ်မုၣ်ထူၣ်ဒုး အသၣ်မံဝါ နတ့ၢ်န့ၣ် ပှၤလဲၤဖဲးသံၣ်ဖဲးဃုာ်သီၣ်ကလၢာ်ပှၤ ကျဲ ကျဲန့ၣ် တၢ်တဘၣ်ဘၣ်ဒီး ကၠီဖိၣ်ဃဲဒီးတဂၤဒီးယ့ၣ် နပှၤဖိၣ်ဃဲဆဲခိၣ်တၢ်ဖံးတသ့မၤတသ့အီၣ်သ့အီသ့ဘၣ် အိၣ်ဝဲတဂၤပှၤန့ၣ် ဖံတအိၣ် ဖုတအိၣ် ပုၢ်တအိၣ် ဝဲတအိၣ်ဘၣ် အိၣ်ဝဲဒ်န့ၣ် ဝဲလၢဖဲးဝဲဃုာ်ဖဲန့ၣ်တနံၣ် ယံာ်ဘျီဒုးပှၤ တ့ၢ်န့ၣ် အဝဲဖဲးဃုာ်ဖဲန့ၣ်တနံၣ်ဘျီဒုး အခ့အခါဒိးလၢ အဝဲဖဲးဝဲလဲၤဖဲးဘူးဒီးဒီးနီၢ်ဆှၣ်ဖးဒိၣ်ခံထူၣ်နၤဒ်န့ၣ် ဘူးဝဲဒီးနီၢ်ဆှၣ်ဖးဒိၣ်ခံထူၣ်န့ၣ်ဒုး သ့ၣ်ညါဘၣ် တဲဝဲဖဲးဃုာ်ဘျီဒုး ပှၤဝဲလဲၤကျီကျီကျီဘူးထီၣ်ဒီးနီၢ်ဆှၣ်န့ၣ် နီၢ်ဆှၣ်တၢ်အံၤ ပုၢ်ဒ့ဖိၣ်ဃဲဧၢ နကျီကဘၣ်ယၤနၤအံၤ ယံာ်ဝဲထုးကွံာ်အစုဒီးအ့ တမတၤဒုးမ့ၢ်လဲၣ်ယံာ်ဘျီဒုး လဲၤကွၢ်ဒီးလၢန့ၣ်တခိၣ်ဒီးကကျီအ့ ပုၢ်ဒ့ဖိၣ်ဃဲဧၢ ကျီယၤတဂ့ၤ တဲမ့ၢ်ကျီဒုးယသံလီၤဒ်န့ၣ် ဒ်န့ၣ်ဒုးတၢ်လီၤလိၣ်န့ၣ် ဝဲဖဲးအဝဲဖဲးတရံးဝဲလၢအဃၢၤလၢအဃၢၤန့ၣ် ဝဲဖဲးတရံးဖဲးတရံးပာ်ဝဲနီၢ်ဆှၣ်ခံထူၣ်န့ၣ် တကျီဒ့နီတစဲးဘၣ် ကျီတဘူး တၢ်တဲအီၤန့ၣ် ဘၣ်တထံၣ်န့ၣ်ဒုး ပှၤဖးပျဲၢ်ဖဲးဖဲးဖဲးဖးလဲၢ်ဖးထီယ့ၢ်နၤ လီၤလဲၤလီၤသွီၣ်ယ့ၢ်ဒ်န့ၣ်ဒုး ပှၤ တုၤဝဲလၢ အဝဲဂိၢ်သံၣ်အဂိၢ်ဃုာ်ဘျီဒုး ဝံၤဘျီဝဲထံၣ်ဝဲလၢ တၢ်ဃံန့ၣ်အိၣ်ခံပူၤနၤပှၤ မ့ၢ်နၤထံၣ်ဒုး ထံၣ်ဝဲတၢ်ဃံခံပူၤန့ၣ်ဒုး ပှၤတၢ်ဒုးပှၤကညီဃံ နၤသ့ၣ်ညါဘၣ် ဝဲပာ်ဖှိၣ်ဝဲတပူၤဃီလီၤနၤထံၣ်န့ၣ်ဒုး ဝဲပာ်ဖှိၣ်ဝဲတပူၤဃီလီၤဒုး တၢ်အိၣ်ဝဲယၤန့ၣ် ဝဲတ့လီၤဝဲဒဲလၢ အဝဲဒၣ် တၢ်ဃၢၤထံးန့ၣ် ဖဲတ့ဝဲဒၣ်ကွၢ်ကၠိနီၢ်ဆှၣ်ခံထူၣ်န့ၣ်ဖျါန့ၣ် ဝဲဖဲးဝဲဝံၤဘျီဒုး ဒွဲၣ်ဝဲဝံၤကၠီမ့ၢ်ကျါ တၢ်လၢညါပကတဲမးလၢအချ့အီၤဒွဲၣ်ဝဲဝံၤမူမူနီၢ်နီၢ်လီၤဒုး ပှၤတ့လီၤဒီး အတီၢ်ဒဲဖိတဖျၢၣ်ယ့ၣ် တထံၣ်န့ၣ်ဒုး ဖးဒိၣ်ယ့ၣ်တ့ဒၣ်န့ၣ် ဖဲးဒၣ်န့ၣ် ကလီဝဲတပိခံပိဒီး တၢ်အိၣ်တဂၤဒီး ပှၤဖဲးအီၣ်ကိးမုၢ်နံၤန့ၣ် ဖဲဒၣ်န့ၣ် ကလီခံပိသၢပိယၤတဂၤယၤန့ၣ် ဘျီဒုးမၤဝဲကၠီကၠီတံၤတံၤပၢ် အပျီဒုး ကျါနၤ ဖိၣ်ဃဲတဂၤန့ၣ် မ့ၢ်မးလၢဖိၣ်ဃဲကၢၣ်သံကျူသံလၢ ဖိၣ်ဃဲဖးခုဒၣ် မၤလဲၣ်သ့ နၤထံၣ်န့ၣ်ဒီး တၢ်တပျုာ်မၤဂုာ်ကျဲးစၢးမၤတပှၢ်နၤထံၣ်န့ၣ်ဒုး ပှၤ အလၢန့ၣ်ခီဒုး ဘၣ်ဝဲလၢ အတမုၣ်အတခွါ အမုၢ်ဂၤဖါတံၢ်နၤ ဘၣ်လၢဖုသးပှၢ်တဂၤတအိၣ်လၢၤယ့ၢ်ဘၣ် နတဲဒီးတၢ်န့ၣ်ဒုး ပှၤ တထံၣ်န့ၣ်ဒုး ပှၤမၤလုၢ်အုၣ်ထါန့ၣ် အမုၢ်ဂၤဒီးဖါတံၢ်ဒုး ပှၤမ့ၢ်ထီၣ်ဆဲးလီၤထါန့ၣ် တၢ်ဖိဒိၣ်မုၣ်ခီန့ၣ် မၤလုၢ်အုၣ်ထါသ့ အဝဲတဂၤဃီန့ၣ် ဖိဒိၣ်ခွါန့ၣ် မၤလုၢ်အီၤမၤထါန့ၣ် ခံလွံၢ်တဂၤန့ၣ် ဟီၣ်ထိးဖှိၣ်လီၤခိၣ်လီၤနၤထံၣ်န့ၣ် ပှၤ ခ့ခါဘၣ်လၢပှၤဖျါပှၤအံၤ တဲအသးအံၤ မ့ၢ်အိၣ်ဒီးဖိဒိၣ်မုၣ်ဒုး ပှၤတအိၣ်လၢၤယါဒုး ပှၤကသံပှၤကပှၢ်ဒီး ပှၤကမၤလုၢ်အုၣ်ထါဝဲန့ၣ် ဖိဒိၣ်မုၣ်မ့ၢ်အိၣ်ဒုးကနၣ် ဟူဘၣ်ဒံးအကလုၢ်ဒံးနၤ ပှၤ အဝဲတဂၤအီၤယဲဒုးကန့ၣ်က့ၤနၤ ယဖိဒိၣ်ခွါမ့ၢ်အိၣ်ဒုး ကနၢ်ဟူဘၣ်ကလုၢ်ကထါဒံး ယကအီၣ်ဘၣ်တလူၤအီၣ်ဘၣ်တလၢ် ယဲမ့ၢ်အလဲၤဆူလဲၣ်အက့ၤလဲၣ်ဒုး ပတနၢ်ဟူပရၢပကၠီနၢ်ဝဲမၤထါန့ၣ် အမုၢ်ဂၤဒီးဖါတံၢ်လဲၤကွၢ်ကၠူၣ်ဖိဒိၣ်မုၣ်တပာ်ဝဲတဂၤ ဖိဒိၣ်ကွၢ်တပာ်နၤ ပှၤတၢ်တထံၣ်န့ၣ်ဒုး မုၢ်ဂၤဒီးဖါတံၢ်လွံၢ်ဂၤဒုးကီလံ, တထံၣ်န့ၣ်ဒုး တၢ်ကီဘၣ်သုဝဲလံ, မၤတဘၣ်လၢၤ, တထံၣ်န့ၣ်ဒုး တဒံးဘၣ်ဂၤ, တထံၣ်န့ၣ်ဒုး ဖိၣ်ဃဲတဂၤန့ၣ် ပဖဲးဝဲသံဖဲးဝဲဃုာ်ဖဲန့ၣ်ဝံၤဘျီဒုး ပထိၣ်လီၤဝဲတဂၤပှၤယလီၤ ပှၤ, နတထံၣ်န့ၣ်ဒုး ထိၣ်လီၤကျီနီၣ်ဝဲဒၣ်တၢ် ဝဲမံလၢမုၢ်နၤခီန့ၣ်နၤ အဝဲမံဝဲလၢမုၢ်နၤခီန့ၣ် တထံၣ်န့ၣ်ဒုးလၢ အနီၢ်ဆၣ်ခံတူၢ်န့ၣ် ပှၤမၤထါသီၣ်ဝဲဟီ ဟီဟီဒီးအံၤ, အဝဲကၠီၣ်ထံလိာ်သးဒီး ဝဲဖုသ့ၣ်နီၣ်ဝဲကနၣ်ဒီးသီ လၢနီၢ်ဆၣ်ခံတူၢ်န့ၣ် မုၣ်တဂၤ ခွါတဂၤနၤ မံၤမတၤဒုးလဲၣ်အံၤဘျီပၢ်ပျဲဟဲ ကွၢ်တရံးဒီး တထံၣ်တၢ်နီတမံၤဘၣ်နၤ အၢ မ့ၢ်မတၤဒုး အမျိုးလဲၣ် ပှၤတထံၣ်န့ၣ်ဒုး အိၣ်ယံာ်ထီၣ်ထီထီၣ်ဘၣ်လၢလါသံလါပှဲၤန့ၣ် ပှၤ တနၤခါဒဲးဝဲလဲၤလၢနီၢ်ဆၣ်ခီၣ်ထံးန့ၣ် တနၤခါဒဲး နၢမူခံခူၣ်နၤ ဝဲဟးဃုနၢဟးဃုကွၢ် တထံၣ်ဘၣ်နၤ ပှၤ အဝဲခံဂၤခီန့ၣ် ပိာ်ဝဲလၢ နီၢ်ဆၣ်ခံန့ၣ် ကွၢ်လီၤတၢ်နံၤကမူၣ် ကမူၣ်နၤ တၢ်နံၤဝဲကျၢၤဘၣ် အဝဲတထံၣ်နၤဒ်န့ၣ် ထံၣ်ဘၣ်ဆွဲ ပှၤကညီဝဲဒၣ်ဒ်န့ၣ်ဒုး ပှၤ ဒ်န့ၣ်အိၣ် တပျၢ်ခံပျၢ်လီၤတုၤဝဲလၢ အဘုဆီၣ်ဒၢဆီၣ်ပျိၤဝဲကျီနီၣ်ပျီဒုး ကျါမ့ၢ်ဒ်သူဒ်သၣ်အိၣ်ဃုအိၣ်ဂီၢ် တဲဝဲဒၣ် အဝဲလဲၤလၢ နီၢ်ဆၣ်ခီၣ်ထံးန့ၣ် ဘၣ်လၢနီၢ်ဆၣ်သၣ်မံယဲနၤ ပှၤတၢ်တဲအီၤပိာ်အီၤလိာ်သးတဂ့ၤသု နတဲ အီၣ်သရၣ်ကါအီၤဒီးအီၣ်ဃဲ ဃဲနၤ ပှၤတနံၤဒီးတၢ်မုာ် ဒိၣ်ထီၣ်ဒီးတကဲ တသီဒီးမုာ် ဒိၣ်ထီၣ်ဒီးတကဲလီၤနၤ ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး တထံၣ်န့ၣ်မၤတဘၣ်လၢၤဘၣ် အဝဲန့ၣ်ဒုး ပှၤဖိၣ်ဃဲန့ၣ်ဒုး ကၠီၣ်ထံသးလံ ကၠီၣ်ထံသးလီၤဒုး အဝဲအိၣ် ပှၤထံၣ်န့ၣ် ကၠီၣ်ထံဝဲသးလီၤဒုး ပှၤတၢ်ဒုးမ့ၢ်ကဘၣ်မၤဒ်လဲၣ် နၤတထံၣ်ဒုး ပှၤခံဂၤဒုး ကမၤဒ်လဲၣ်နၤ တၢ်ဃံခံပူဒုးမ့ၢ် မတၤဒုးမ့ၢ်လဲၣ် ဝဲတသ့ၣ်ညါဘၣ် နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲတသ့ၣ်ညါလီၤဒုး ဝဲဂုာ်ကၠိစါမၤတံၤမၤဃုာ်ပှၤ တၢ်အံၤဒုး ယမၤအီၣ်သံၣ်မၤအီၣ်ဃုာ်ဝံၤ ယမိၣ်သးလဲၤဒွးမးလဲၣ်လၢ သရၣ်န့ၣ် လၢသရၣ်ဖုသ့ၣ်ကိန့ၣ်ဒုး ယမ့ၢ်ဒွးဒုး ဘၣ်ဒီးကပီၤထီၣ်နၤတဲဝဲဒၣ်, ပှၤ မ့ၢ်တထံၣ်န့ၣ်ဒုး ဝဲမ့ၢ်ကရီမၤဃုာ်နၤဒ် ဝဲကရီမၤဝဲအသံၣ် မၤဝဲအဃုာ်န့ၣ် တဂၤန့ၣ်ဒုး တပျုာ်တပျုာ် ပှၤမၤဝံၤလၢာ်လံ ဖိဒိၣ်ဖိၣ်ဃဲယါဂ့ၤတဂၤလီၤ ဃဲဃဲဃဲ ဃဲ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  ယံာ်ဘျီဒုးဝံၤ နၤတုၤဝဲလၢ မၤသံၣ်မၤဃုာ် ဝံၤလံ, ထံၣ်ညါန့ၣ်ဒုး မၤသံၣ်ဖဲးသံၣ်ဖဲးဃုာ်ဝံၤဘျီဒုး ပှၤ ဖဲးသံၣ်ဖဲးဃုာ်လၢဆီဒုး ကူးဘုကူးဘုဝံၤဘျီဒုး ဝံထီၣ်လၢဒ့ရ့ၣ်ပူၤကနၤ နၤပှၤ တဲဝဲဒၣ် တၢ်တနံၤညါခဲဒုး ကဘၣ်ကိးထီၣ်က့ၤထိၣ်ဖိလံၣ်ဖိက့ၤ ဒ်န့ၣ်ဒုး ဖိဒိၣ်ဖိၣ်ဃဲကိးထီၣ်က့ၤထိၣ်ဖိလံၣ်ဖိဝံၤဘျီဒုး ပှၤတနံၤဒုးဝဲတအိၣ်ဘၣ် ဒီးဝဲလဲၤဝံခိၣ်က့ၤဝဲ အဒ်သူဒ်သၣ်မ့ၢ်လူၢ်ခ့သူလူၢ်ခ့သၣ်နၤဧၢ, ဒ်သူဒ်သၣ်လၢဝဲဒီဒူၣ်န့ၣ် တၢ်ဖံတၢ်သၣ်ဘ့ပာ်ဝဲဒၣ် ပှဲၤတက့ၤလၢ် သးဃံးဝဲဒၣ်အိၣ် ဒ်န့ၣ်ဒုး ပှၤတၢ်ဘၣ်အီၤတမုာ်ဘၣ်နၤဒ်ဒုး တဲဝဲဖုလီၤလဲၣ်လီၤနၤဒ်န့ၣ်ဒုး ပှၤတၢ်ဟဲအိၣ်ဝဲလၢဒဲန့ၣ်နၤဒ်န့ၣ်ဒုး ဟဲအိၣ်ဝဲလၢဖိဒိၣ်ဖိၣ်ဃဲဒဲပူၤန့ၣ် မ့ၢ်ဒၢဖီခိၣ်ဒၢဖီလာ် ပာ်ခွဲဝဲဒီမိၢ်ဝၤခံဂၤန့ၣ် ပျီဒုးကလၤနၤလၢကလၤ ဒီးဖိဒိၣ်ဖိၣ်ဃဲလဲၤလၢခီဘၣ်ကမံတဘျီလဲၤဟးကၠါ အဝဲဒီးသရၣ်န့ၣ် ပှၤတၢ်လီၤတဝီတဘျီမ့ၢ် တရူးသရၣ်တဝီ ပှၤတဲအီၤသရၣ်အိၣ်လၢမဲာ်ညါဒံးလၢဖုသ့ၣ်ကိန့ၣ် ဘၣ်လဲၤဒိတကျိၤထီၣ်န့ၣ် အိၣ်လၢသ့ၣ်ကိပူၤတဂၤန့ၣ် ဝံတဂၤန့ၣ် ဝံတၢ်တဂၤန့ၣ် ဖိဒိၣ်ဖိၣ်ဃဲလဲၤလီၤဒ်န့ၣ် ဖ ဖိဒိၣ်ဖိၣ်ဃဲလဲၤဒီးတထံၣ်န့ၣ်ဒုးသ့ၣ်ညါဘၣ် လဲၤလဲၤလဲၤတုၤလၢဝံသ့ၣ်ကိးဘျီဒုးပၢ် လဲၤကၠီၤတက့တသ့ၣ် န့ၣ်ဒုးလဲၤဝဲတုၤလံ ပှၤလဲၤန့ၢ်အီၤသ့ၣ်ကိးဘျီအံၤလီၤ နဘၣ်တကျိၤဒီး သ့ၣ်န့ၣ် ဖိဒိၣ်ဖိၣ်ဃဲတကျိၤလီၤဝံၤ တိတိတိ အါလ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 ါ တဂၤဟဲမၤလၢအိၣ်လဲၣ်နၤ အါ တၢ်လံၤ ယၤလဲၣ်ဖုဒၣ် ပှၤဖုသးပှၢ်ဟဲသိးမုၢ်ရူမုၢ်ပီၤ လၢသ့ၣ်ကိးဝံၤ ပှၤနတၢ်လိၣ်တၢ်မ့ၢ်လဲၣ် ပှၤ ဖုဧါ နတဲဝဲဒၣ် ယကဒွးဘၣ်သး တၢ်ဃံခံပူၣ်န့ၣ်ထံ နမ့ၢ်ယကွၢ်တလီၤဂာ်ပှၤကညီဃံ ယမၤတဘၣ်နီတလိၣ်ဘၣ် ဒ်သိးပှၤကညီအိၣ်မၤလုၢ်အုၣ်ထါသီမူၤတၢ်ထံၣ်ဘၣ်မ့ၢ်ဘၣ်မၤဒ်လဲၣ် မ့ၢ်တထံၣ်န့ၣ်ဒုး ဖုသ့ၣ်ကိးန့ၣ်ဒုး ပဆ့ၣ်နီၤပၢကၢ်ချံဒ်ဘျီဒွး ဒွး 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 ဒွးဝဲန့ၣ် တၢ်လံၤဖိဒီးပှၤကညီလီၤနၤ အိၣ်ဖဲန့ၣ်ခံဂၤ အိၣ်ဝဲပှၤကညီဒုးမ့ၢ်လံ နတဲဝဲဒၣ်လၢပတထံၣ်အီၤဘၣ်တခါန့ၣ်ဒုး အါ နထံၣ်ဝဲလဲၣ် နဘၣ်ကူၣ်က့ၤအီၤ တဲဝဲဒၣ် ဘၣ်ကူၣ်ဒ်လဲၣ် တဲဝဲဒၣ် ကူၣ်အိၣ် တဲဝဲဒၣ် နဘၣ်ဒိထီၣ်သံး နဘၣ်ဖီထီၣ်မ့ၤ တဲဝဲဒၣ် တဲပျးဒ် ဒိထီၣ်သံးဖီထီၣ်မ့ၤဘျီဒုး ပှၤ မ့ၢ်တထံၣ်န့ၣ်ဒုး တဲဝဲဒုးအီဝံၤလၢအသံးန့ၣ် အကစၢ်အီလီၤ ဒုးအကစၢ်အီလီၤဒုး ပှၤလီၤကပၤသးလၢ နကိးထီၣ်က့ၤထိၣ်ဖိ နကိးထီၣ်က့ၤလံၣ်ဖိန့ၣ် နတဲဝဲဒၣ် တနံၤညါဒုး ပှၤ တနံၤညါဒုး မၤသ့ဘၣ် ပှၤ အဝဲလဲၤဒွးသးဝံၤလံ တက့ၢ်တဖုဝံၤတဲအီၤယၤအံၤန့ၣ် ဟ့ၣ်လီၤဝဲတသ့ အဝဲလဲၤဒွးဘျီဒုး ဝဲဟဲက့ၤအိၣ် ဟဲက့ၤတုၤလၢတီၤလၢဒဲဒီး အံၤလ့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  ဒီးတဘံၣ်လီခီဒီး ပိာ်ဝဲဝါဟါဒီး ဒဲဖီခိၣ် ဒဲဖီလာ်ပၢၤဒီး တၢ်မ့ၢ်ဒ်သိးဘုဖိသဲးအိၣ် ဘုဘ့ၣ်သဲးအိၣ် ပှၤယီၢ်အီၣ်ဟုသးအိၣ်နၤ ပှၤဖိၣ်ဃဲကံကူၣ်တဘၣ်နီတလိၣ်ဘၣ်နၤဒုး ကမၤကန့ၣ်ဒုး တထံၣ်လိာ်သးဒီးတမူ တထံၣ်လိာ်သးကဒိသံးအီၤ ကဖီမ့ၤအီၤမၤတဘၣ်တထံၣ်လိာ် နီၢ်ခဲနီၢ်ခီ နတၢ်မၤဒုးကမၤဘၣ်ဒ်လဲၣ် တၢ်တနံၣ်န့ၣ်ဒုး ဖိၣ်ဃဲဒုး ပှၤ ပဝဲဖဲးလၢန့ၣ်ဒီး ပှၤတဲဖိဒိၣ်ဖိၣ်ဃဲဧၢ ဒီးဖဲးဝဲ ယကမၤက့ၤဒီးယသံၣ်လီၢ်လံၤပူၤတကုာ် တဲဝဲဒၣ် ယကဖဲးလဲၤထီၣ်တက့ၢ် တၢ်အံၤဒီး ယကဘၣ်မၤယါလီၤ ယၤယဂံၢ်ယအိၣ်ဘၣ် ပှၤတဲအီၤကွၢ်လၢနၤ ခ့ခါဘၣ်လၢ ဖိဒိၣ်ဖိၣ်ဃဲဖဲးန့ၣ် ဖိဒိၣ်ဖိၣ်ဃဲလၤဝဲသံၣ်လီၢ်လံၤန့ၣ် သၢပိာ်ပာ်လၢအလီၢ် ဖဲးဝဲပာ်ဝဲ နီၢ်ဆၣ်ခံထူၣ်န့ၣ် ဖဲတၢ်ကဝီၤ ဖဲးဝဲဝးတရံးဒ့ တထံၣ်န့ၣ် ကဘှးဝဲနီၢ်ဆၣ်ခံထူၣ်အခီၣ်ထံးန့ၣ် ပိာ်ဝဲပျီဒုးကလးန့ၣ် ဖဲးဝဲဝံၤကျီဆှၢဝဲညုးပုၢ်န့ၣ် ဖးယံၤ ခွဲးကခွဲးပျီဒုး ခ့ခါဘၣ်လၢဒွဲၣ်လံ ပှၤဟဲဖဲးသံၣ် ပှၤဟဲဖဲးဃုာ်ဒီးအိၣ်ဘူးယ့ၣ် နၤတ့ၢ်န့ၣ် အိၣ်ဒီးပှၤမုၣ်ပှၢ်ပှၤဖုပှၢ်အိၣ်ခံဂၤယ့ၣ် ဖဲန့ၣ် တဲပျးဝဲဒၣ် အိၣ်ဝဲဒီးပှၤမုၣ်ပှၢ်ဖုပှၢ်ခံဂၤန့ၣ် ပှၤမုၣ်ပှၢ်ဖုပှၢ်ခံဂၤ ဖိဒိၣ်ဖိၣ်ဃဲဧၢ တဲဝဲဒၣ်ဒီးတနံၤညါန့ၣ် ထိၣ်ဝံၤဃီလံမုၢ် ဒွဲၣ်ဝံၤဒီးထိၣ်ဝံၤလဲၣ် ယၤအံၤ ဖိဒိၣ်ဖိၣ်ဃဲပၢၤတဂၤ လီၤတ့ၢ်ဒွဲၣ်ဝံၤထိၣ်ဝံၤလီၤဒီး ပှၤ ဝံၤလံ တထံၣ်န့ၣ်ဒုးထိၣ်ဝံၤလီၤဒုး အိၣ် ဖိဒိၣ်ဖိၣ်ဃဲဟးဆှၣ်ကွၢ်ဃုာ်ကွၢ်ယံာ်ဘျီလဲၤဟးလၢမုၢ်ဂၤဟံၣ် ပှၤလီၢ်ခံလီၤဒုး ဖိဒိၣ်ဖိၣ်ဃဲဆှါယံၤနၤ ပာ်ပျးဒီးနီၣ်တအံၤဖဲန့ၣ် ပှၤဒီမိၢ်ဝၤခံဂၤန့ၣ် တရူၢ်ဝဲဘျ့နၤ ဖိဒိၣ်ဖိၣ်ဃဲဟဲက့ၤကွၢ်လီၤအုၣ်ဟဲဒီးဃုာ်တဘ့ၣ် အကၢ်လဲၤနၤဒၣ်ဒီး တထံၣ်ပှၤကူထံၣ်ပှၤကညီထံၣ်ဒုးသီၣ်ဒုးသီၣ်မ့ၢ်တၢ်ဒုးသီၣ်လၢလၢ ဘၣ်လဲၣ်နၤ တယာ်ထံၣ်က့ၤဝဲတဘၣ်လီၤန့ၣ် ပှၤတထံၣ်န့ၣ် တဲကျဲၤဝဲတုၤလၢမုၢ်ဂၤဒီးဖါတံၢ်ဂၤ မုၢ်ဂၤဧၢ, တၢ်လၢအဝဲဒၣ်ကိၣ်မံၣ်န့ၣ်မ့ၢ်ပှၤမၤန့ၢ်ဝဲဒ်လဲၣ်အံၤ မုၢ်ဂၤခဲကၠီၤနၤ မုၢ်ဂၤတၢ်အိၣ်ဖျူ မုၢ်ဂၤတ့ပာ် ဒီဒူၣ်ဒီထၢလိာ်က့ၤလၢနမ့ၢ်ဖးဆၢလီၤနၤ အၢဝဲ မ့ၢ်တုၤလၢတဲဝဲဒၣ်ပကူးဘုကူးဟု မ့ၢ်လီၤဖျးပပုၢ်ဘုပုၢ်ဟုမ့ၢ်ဝံၤန့ၣ် တဲဝဲဒၣ်ပကဝံၢ်န့ၣ် ပကအီဒီးသံး ပကအီဒီးမ့ၤ ပကဒိဒီးတၢ် ပှၤ ထံၣ်န့ၣ်ဒုး ဖိၣ်ဃဲတၢ်ကူၣ်ထီၣ်လံက့ၤ ဘၣ်ဖိၣ်ဃဲဘုၣ်ပာ်ဝဲဒီး ဆီနီၣ်တဘ့ၣ်ယဲၢ်ဘ့ၣ်ဖးဆီတပူၤယဲၢ်, ပှၤမုၢ်ဟါန့ၣ် တၢ်ဘှ့ၣ်အီၤန့ၣ် ဆီထူသူၣ်ဆီန့ၣ် ပှၤဘူးဘူးကထံၣ်, ဘူးဘူးကထံၣ်မးလီၤ. အီၤမတၤဒုလဲၣ်, နတၢ်ဒု ပှၤတထံၣ်န့ၣ်ဒုးကျီနီၣ်တချုးလၢၤဘၣ်, ဖိၣ်ဃဲန့ၣ် အနီၣ်ချုးအသူဝဲနီၢ်မိၢ်ဝၤခံဂၤန့ၣ်ဒုး ဖံးညါကျီကျီပျီဒုး, ဖိၣ်ဃဲသ့ၣ်တဘၣ်ကျီလၢၤနီၣ်လၢၤဘၣ်နၤထံၣ်န့ၣ်ဒုး, ပှၤထံၣ်န့ၣ်ဒုး အိၣ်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 ဝဲဒၣ်တုၤလၢ အဘုသၣ်ဂီၤထီၣ်ပတၤဃီဒုး ပှၤထံၣ်ညါခဲဒုး အမုၢ်ဂၤဟဲဟးလၢအိၣ်ယဲၢ် ဖိဒိၣ်ဖိၣ်ဃဲဧၢ အအံၤဒုး မ့ၢ်တုၤလၢကူးဘုလီၤပျၢ်ဒုး ဘၣ်မယီၢ်ပအံကါအံၤဧၢ, ပှၤတထံၣ်န့ၣ်ဒုး ဘုသၣ်ဂီၤပအံသၣ်ဂီၤထီၣ်လံ, ဘၣ်လူၤထီၣ်ထိၣ်လွံၢ်လံ တကြူကြူ, ပှၤ ဖိဒိၣ်ဖိၣ်ဃဲလူၤထီၣ်ထိၣ်လွံၢ်ဝံၤဘျီဒုး, တထံၣ်ဒုး ခ့ခါဘၣ်လၢကူးဒုး ပှၤအဝဲကူးလီၤညီနၤထံၣ်, ဖးပျဲၢ်ကူးဒုးကူးလဲၤသံ, နဒဲးတပျုာ်တပျုာ်ဒီးတၢ်ကူးစၢၤမးမးယနၤ ဒီဒီနံၤဒီးနၤယံာ်ဘျီ အုၣ်ဝဲကူးတၢ်တၢ် ကူးဝဲဒၣ်ပပအံဝံၤလံ, တထံၣ်န့ၣ်ဒုး ကူးဝဲဝံၤဘျီဒုး အိၣ်ဝဲတထံၣ်န့ၣ်ဒုး ပှၤအမုၢ်ဂၤဒီးဒိးထီၣ်တၢ်ဘၣ်လံကီၢ်ကၠီၣ်ထံ, မုၢ်ဂၤဟဲဝဲမၤယီၢ်ယီၢ်လီၤဝဲဘုတပၢၢ်လီၤ အနီၢ်တလၢခံလၢသၣ်ကန့ၣ်တပိခံပိယၤဒုး, ယီၢ်ဖိးဝဲဒၣ်ဝဲအလဲတံၤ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 ဝံၤဘျီဒုး ယီၢ်တဲမုၢ်စိဖးဃါဝဲတံၤတံၤဘျီဒုး, အမုၢ်ဂၤတဲအီၤဖီထီၣ်, တထံၣ်န့ၣ်ဒုး ဖးပျဲၢ်ဖီထီၣ်လီၤဒုး ဖီထီၣ်ဘျီဒုး, တထံၣ်န့ၣ်ဒုးတမၤဘၣ်လဲၣ်, ဝဲဖီထီၣ်ဝဲဝံၤဘျီဒုး ပာ်လီၤခုၣ်ဝဲတံၤတံၤပှံၤလီၤဝဲလၢ အဝၣ်ကုာ်ပူၤန့ၣ် ဃဲကလးန့ၣ် တကုာ်တခံကုာ်တၢ်, ဖံးနီၣ်ကအိၣ်ခံပိ, ဝၣ်ပီၤဖးဒိၣ် ဝၣ်ချုၣ်ပီၤဖးဒိၣ်န့ၣ်ခံပီၤန့ၣ်မးလီၤ, ပှံၤလီၤဒီးကိၢ်မံၣ်ဒီးကိၢ်ဖးတၢ်အိၣ်, ကၠၢ်ကၠၢ်န့ၣ်နၤ, ပှၤ န့ၣ်ဒုးဖိဒိၣ်ဖိၣ်ဃဲပၢၤသီၣ်လဲၤသံ ဖုးဖး ဖုးဖး တဂၤလီၤ ပှၤဖိဒိၣ်ဖိၣ်ဃဲမ့ၢ်လီၤယၤ သုဝဲပၢၤနာ်က့န့ၣ်, ပူၤဘၣ် ပူၤဘၣ်ဒီးအုၣ်ဝဲ တၢ်ပၢၤဘုသီတထံၣ်ဘၣ်တခါအံၤ, မ့ၢ်မတၤဒုးအမျိုးလဲၣ်, နၤဖိဒိၣ်ဖိၣ်ဃဲကၠီၣ်ထံလီၤသးန့ၣ် တယာ်တဘၣ်လၢၤဘၣ်, အပၢၤဘုဒုးသီ ပူၤပာ်ပူၤပာ်အံၤန့ၣ်, တၢ်ပၢၤကၠီဝံၤဘျီဒုး ပှၤတထံၣ်ညါကဲန့ၣ် ပၢၤပအံၤဝံၤဘျီဒုး ပာ်ဝဲတပျၢ်ပျၢ်တနံၤညါဒုးကဘၣ်ဝံၤလီၤ, နၤ ဖိဒိၣ်ဖိၣ်ဃဲက့ၤထုးထီၣ် ကီၢ်ကၠီၣ်ထံတကပၤဆီလီၤဝဲလၢ အဝဲဒၣ်ချဲလီၢ်နၢၣ်န့ၣ် တတၢၢ်ခံတၢၢ်, တဲဝဲဒၣ်ပှၤမ့ၢ်ဟဲဝံၣ်ယဘုတဂၤဒုး ပှၤမ့ၢ်အီထံဂၤဒုး ဘၣ်အီယထံတၢၢ်ခံဖျၢၣ်အံၤ, နထံၣ်န့ၣ်ဒုး ပှၤ ဖိဒိၣ်ပာ်ဝဲဝံၣ်သီၣ်န့ၣ်နၤ, ဝံၣ်စၢၤဝဲတဂၤန့ၣ် သီၣ်ဝဲဃူဃာ်ဃူဃာ်ခံဂၤ ပှၤလီၢ်ဆဲးဘုပူၣ်ဒီးဒိၣ်ထီၣ်ရုၢ်ရုၢ်ဒီး ထံၣ်န့ၣ်ဖိဒိၣ်ဖိၣ်ဃဲဖီအီၣ်ဖီအီတၢ်မံလၢာ်လံ, ထံၣ်န့ၣ်ဒုးခွဲးလီၤဝဲဒၣ်ဝံၤဘျီဒုး ပှၤ ဝံၣ်ဘုဝံၣ်ဟုဝံၤဘျီဒုး အီလီၤနၤ တမူသ့ၣ်တကိးသ့ၣ်ဝဲဒၣ် ဖိဒိၣ်ဖိၣ်ဃဲအီၣ်အီၣ်အီၣ်ဝံၤဘျီဒုး အ့ မိၣ်သးအ့ၣ်ဆါမီ ပှၤ တထံၣ်န့ၣ်ဒုး အီၣ်ဝံၤဘျီ ဖိဒိၣ်ဖိၣ်ဃဲစံၣ်ခိၣ်သူၣ်ဃဲ လဲၤနချီၣ်ထူပူၤ အိၣ်လၢချီၣ်ထူပူၤဘျီဒုး ပှၤအဝဲခံဂၤဒုး ပှၤလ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 ၤ နီၢ်ခွါမုၣ်ဧၢ, မ့ၢ်ပုၢ်ဒ့ဖိၣ်ဃဲအထံတခါအံၤန့ၣ် နအီၣ်ပၠးကွီၢ်ကွၢ်, တဲဝဲဒၣ်မ့ၢ်အတၢ်ဝံၣ် နၢမူမးလီၤ, အမ့ၢ်ပၠးလဲၣ်, တဲဝဲဒၣ်အမ့ၢ် နတ့န့ၣ် ပှၤနၤအီယၤအီ မ့ၢ်ကဲဃဲ နတဲဝဲဒၣ်ပပုၢ်ဖိၣ်ဃဲတဂၤဒုး ပမၤအီၣ်မၤအီတၢ် ဖးသ့ အဝဲကနၣ် ကဲနၤမၤလီၤန့ၢ်ဝဲဒီးထိၣ်ညၣ်ဆီညၣ်ဘျၢၣ်လီၤဝဲဝံၤလီၤဒုး သဲဝဲ အိၣ်ဝဲဃၢၤ ပှၤဝံၤလံ လီၤဒုးန့ၣ် အတၢ်အီၣ်ခီခီတဲခီခီ အီၣ်ခီခီတဲခီခီ အီၣ်ခီတဲခီခီန့ၣ်ဒုး ပှၤတၢ်န့ၣ်ဒုး အီၣ်ဒၣ်န့ၣ်ဒုး တဲတဲယံၤဘျီဒီး တၢ်လီၤမၢ်နၤတ့န့ၣ် လီၤမၢ်ဘျီဒီး ဝဲစံၣ်ထီၣ်ခိၣ်မူတကြီလဲၣ်ခံဂၤန့ၣ် မူ အတ့မူဘျီဒီး တပျၢ်ခံပျၢ်လီၤဒုး ဖျါထီၣ်ဝဲလံ တ့န့ၣ်ဒုး ဝဲကွၢ်အံၤအံၤ ပှၤနီၢ်ဒီမိၢ်ဂီၤခံဂၤဒီး အဒံၣ်တအိၣ်အဖိတအိၣ်ဒံးဘၣ်, မုၣ်ကနီၤဖိသၣ်ခွါ သ့န့ၣ်ဒုး ဖုမီၢ်ဝံတဂၤန့ၣ်တဲအီၤဒုး နမ့ၢ်မံနမ့ၢ်ထံၣ်လံန့ၣ် တဲဝဲဒၣ်သွဲၣ်လးန့ၣ် တိၢ်ကမူၣ်ကွံာ်န့ၣ် ထိၣ်ဆွံလီၤကွံာ်လၢထံကျါန့ၣ် တဲဝဲဒၣ်, ဝဲလဲၤကွၢ်လၢခိၣ်ထံန့ၣ် တီတတၢ် နၤသ့န့ၣ်ဒုး ပှၤလဲၤကွၢ်လၢခိၣ်ထံဘျီဒုး ပၢအိၣ်ဒီးသွဲၣ်လးတဂၤတလိၣ်တဂၤတလိၣ်, တဲပျးဒၣ်ဒုး အိၣ်ဝဲဒၣ်တဂၤတလိၣ်တဂၤတလိၣ်န့ၣ်, သ့န့ၣ်ဝဲပံၣ်ထုးဘျီဟဲက့ၤတိၢ်ကမူၣ်ဝဲတံၤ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 ဘျီဒုး, ကွံာ်လီၤဝဲလၢထံကျါန့ၣ် ဖိဒိၣ်ဖိၣ်ဃဲအီၣ်က့ၤမ့ၤတဂၤလီၤတမံၤန့ၣ် မ့ၢ်ဆီကံၣ်ဒုၣ်ဧါ မ့ၢ်ဆီညၣ်တဂၤလီၤဘျဲၣ် ပှၤဖဲသဲး အီၣ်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 ဝဲဝံၤလံ, တထံၣ်န့ၣ်ပှၤတထံၣ်န့ၣ် အီၣ်ဝံၤဘျီဒုး အဝဲလူဝဲအသံးဖိမ့ၤဖိန့ၣ်လၢာ်ပျီ, က့ၤကလ့နၤတထံၣ်န့ၣ် လူဝဲလၢာ်ဘျီဒုး အိၣ်ဝဲလၢတၢ်သူအပၢ်တထံၣ်ဒုး ဖုသ့ၣ်နီၣ်ဆိလၢအမါတဂၤန့ၣ်, ပှၤတဲဝဲဒၣ် ဖုပှၢ်ဧၢ, တဲဝဲဒၣ်အံၤဒုးပက့ၤလီၤ, တဲဝဲဒၣ်အံၤဒုးပှၤဟဲဝံၢ်စၢၤ ဖုဒ့ဖိၣ်ဃဲဃုာ်ဒီးတဂၤဒီးနကက့ၤဖုလဲၣ်. အိၣ်က့ၤက့ၤဘီၣ်ဒီးက့ၤက့ၤတဘၣ်လၢၤ, တထံၣ်န့ၣ်ဒုးပှၤက့ၤလၢနီၢ်ဆှးကီၢ်တ့ၢ်အီၤ, တထံၣ်လၢဟံၣ်ထံၣ်လၢဃီလၢ ဖိမၤဒ်လဲၣ် ဖုဒ့ဖိၣ်ဃဲနၤက့ၤတဘၣ်, သ့ၣ်ညါဘၣ် တၢ်ယနၢ်ဟူသုကလုၢ်ဒီး သုတလီၤဖျါထီၣ်သုသးဘၣ်, ယမိၣ်သးထံၣ်သုဒီးသုတထံၣ်, မိၣ်သးမၤထံၣ်ဝဲပှၤနီတဂၤဘၣ်န့ၣ်, ပှၤမ့ၢ်တၢ်တထံၣ်န့ၣ်ဒုး တၢ်တဘၣ်န့ၣ်လၢၤဘၣ်, တထံၣ်န့ၣ်ဒုးဘၣ် အိၣ်ဝဲဒၣ်န့ၣ် ကိးဝဲဖိၣ်ဃဲဂၤလၢဖုဒ့လၢ ကၢ်လံန့ၣ်, နထံၣ်န့ၣ်ဒုး ပှၤတထံၣ်ညါခဲန့ၣ်ဒုး ဖိၣ်ဃဲတဂၤဒုးထံၣ်ဘၣ်ဝဲဒီး အပုၢ်ဒီးအဝဲၢ်ကၢ်န့ၣ်ဒီး ကိးပုၢ်ကိးဝဲၢ်ပာ်ဝဲလၢကစၢ်ပုၢ်ကစၢ်ဝဲၢ်တံၢ်နီၢ်လီၤ, ညါဝဲလၢတၢ်ပာ်လၢပုၢ်လၢဝဲၢ်လၢတံၢ်တံၢ်, နထံၣ်န့ၣ် သၢဂၤန့ၣ် နဖံးတကိးမၤတကိးအၢဒ်သိးလၢ ပှၤတဝီတဖျၢၣ်န့ၣ်နၤ, ပှၤ ဟဲကွၢ်ဒီး ကးဝဲဒီးဖိဒိၣ်ဖိၣ်ဃဲဒီးလၢညါဒီး နအိၣ်မးတဂၤလီၤအံၤဒီး နအိၣ်မးအါထီၣ်တဲဒၣ် သးအိၣ်အံၤလၢညါန့ၣ် သးအိၣ်တဂၤလီၤ, ခါအံၤအိၣ်ဒီးသးနီဒီးသးကၠီယံၤ တဲဝဲဒၣ်. ပှၤတထံၣ်န့ၣ်တၢ်ပှၤဘၣ်ထီၣ်ကလဲၤအိၣ်ဒီးဖးယံာ်ယံာ်ဆိ ပှၤထံၣ်ဘၣ်သ့ဘၣ်လီၤန့ၣ်နၤ, ပှၤတထံၣ်ဒုးသုဝဲပှၤ တဲဝဲဒၣ်က့ၤဒံၣ်ဧၢ, တနံၣ်ညါခဲဒုး ပဖဲးအီၣ်ဝံၤမ့ၢ်လဲၤအီၤ တဲဝဲဒၣ်, မၤတၢ်ပှၢ်နၤဒုး သၢဂၤန့ၣ်ဒုး တပျုၢ်တပှၤန့ၣ်ဒုး မၤ မၤ မၤမၤဒီးအီၣ်အီၤတလၢာ် အီၣ်တကၠီဘၣ်, နထံၣ်န့ၣ်ဒုး ပှၤဒ်သိးလၢ အိၣ်ဝဲဒၣ်န့ၣ် အနံၣ်ကၠီလါကၠီယံၤ နထံၣ်န့ၣ်ဒုး ပှၤ လၢအဝဲဒၣ်သုဝဲခံဂၤန့ၣ်ဒုး အမါန့ၣ်ဒုး ဒၢထီၣ်ညီနထံၣ်န့ၣ် အိၣ်ဒၣ် ဒၢထီၣ်လံ, တံၤတဲပှၤဖုပှၢ်ဧၢ, တံၤဒုးယဲဒုး ယအိၣ်ထီၣ်ဒီးဟုးဒီးသးလံ, တဲဝဲဒၣ်အံၤဒုး ပကက့ၤက့ၤလၢပဟံၣ် ပကက့ၤက့ၤလၢပဃီယၤ, ဒီးပက့ၤက့ၤလၢမုၢ်ဂၢ်ဖါတံၢ်အိၣ်ယၤ, ဒီး သ့ၣ်ညါလဲၣ်, ပက့ၤဒီးဘၣ်က့ၤဒီးက့ၤဧါ, တဲဝဲဒၣ်အံၤ, တထံၣ်န့ၣ်ဒုး ဖိဒိၣ်ဖိၣ်ဃဲအီၤဒုး သုမ့ၢ်က့ၤဒုး တဲဝဲဒၣ်ကွဲဒီးယၤက့ၤ, ယအိၣ်တဂၤအိၣ်တမုာ်လၢၤဘၣ်, ဒီးမ့ၢ်က့ၤဒီး ပက့ၤဝဲကိးဂၤဒဲးန့ၣ် တဲဝဲဒၣ်တထံၣ်န့ၣ်ဒုး လၢတၢ်ယီၤခါဘျီဒုး သုဝဲပပိာ်ထီၣ်လၢခံဒီးဟးက့ၤဝဲတုၤလၢအတံၤ ဒီးမုၢ်ဂၤအိၣ်န့ၣ် ပှၤအံၤအတံၤဒီး အမုၢ်ဂၤမ့ၢ်ထံၣ်လီၤတံၢ်သူၣ်ခုသးခု, ဖိဒိၣ်မုၣ်ဖိဒိၣ်ခွါဧၢ, မ့ၢ်သုလဲၤသုက့ၤဖုလဲၣ်, လၢဝဲတဂၤဒီးအံၤ ဟဲကွၢ်တိပိာ်လိာ်သး ညါန့ၣ် တဲနၤဒုး ဟဲကွၢ်ဝဲဒၣ် တထံၣ်န့ၣ် ဖျီဃုာ်တ့ဃုာ်ဝဲကနၤ, နထံၣ်န့ၣ်ဒုး မၤသးလၢတၢ်အိၣ်တၢ်ယၢၤ လဲၤဝံအီၣ်ဝဲဘုဖိဟုဖိဘျီဒုး ပှၤကညီလၢကတၢၢ်ဖဲလီၤ, ပှၤကညီလၢကနၣ်ဖုဖုမံၤလၤတၢ်လၢပျၢၤန့ၣ် မၤသ့အီၣ်သ့ မၤကဲအီၣ်ကဲ, မၤထီအီၣ်ထီ, ပူၤဆူးပူၤဆါကိးဒံးနီၢ်ဂၤဒဲး, ပှၤကညီလၢကနၣ်ဖုမံၤလၤတၢ်လၢပျၢၤန့ၣ် သူလၢ်ပူၤလၢ်တက့ၢ်. ပူၤတၢ်ဆူး တၢ်ဘျုးလီၤ အိၣ်လၢကီၢ်ပူၤ အိၣ်လၢကီၢ်ချၢ, ဟါလၢအဂ့ၤ နၤလၢအဂ့ၤလီၤတနံၤညါ.